Hello ဆိချ့ကိးဂၤဒဲးနီၤ, ထံၣ်လိာ်သးတနံၤညါအံၤနီၤ, မဟါတနံၤတနံၤတဟဲတၢ်ကစီၣ်ဒီး တနံၤညါအံၤလၢလါ August 19 သီ 2025 နီၤ, ကတဲတၢ်ကစီၣ်တဘိ ဒ်သိးယတဲန့ၣ် ပှၤတဲဝံၤဖးယံာ်လံ ယဟူးထီၣ်လၢပှၤလီၢ်ခံလီၤ. သနာ်က့ ကနၣ်မ့ၢ်မုာ်ကျါဒီး ဟဲဝဲနုာ်လီၤကနၣ်နီၤ. ယဲယတဲတၢ်ကစီၣ်န့ၣ်လီၤဆီ, ယတဲတၢ်ကစီၣ်န့ၣ် ဘၢဘၢလီၤ, တၢ်ကဲထီၣ်သးကိၢ်လၢလၢ ယတပီၣ်တဲကျဲကျဲဘၣ်, ယအိၣ်ခိးလၢလီၢ်ခံတနံၤမး, ဒ်သိးလၢယကမၤန့ၢ်အီၤထီၣ်ဝဲတၢ်ဂ့ၢ်တၢ်ကျိၤလၢလၢပှဲၤပှဲၤမ့ၢ်နီၤ. ဒီးပကဟဲတဲနသးဒီးလဲၤက့ၤ ပိာ်ထွဲတၢ်ခံ အဝဲ Russia Ukraine တၢ်ဒုး ပှၤလဲၤကျဲၤတၢ် peacemaker လၢမ့ၢ်ဝဲဒၣ် Donald Trump ဒီးခိၣ်နၢ်လၢ Europe ဒီး Zelensky လၢ Ukraine ကီၢ်ခိၣ် ထံၣ်လိာ်သးနီၤ, ဖဲလၢ Putin ဒီး Donald Trump ထံၣ်လိာ်သးဝံၤအလီၢ်ခံန့ၣ်နီၤ. ဖဲလါ August 18 သီ မဟါတနံၤန့ၣ်နီၤ, မုၢ်ဟါထီၣ်အနံၤန့ၣ် ပထံၣ်ဘၣ်ဝဲဒၣ်အသိးလီၤ. Euro ခိၣ်နၢ် မတၤသ့ၣ်တဖၣ်လၢဟဲလဲၣ်, ဒီးမတၤတဂၤလၢထံၣ်လိာ်သးလဲၣ်, ဒီးဖဲအံၤယကဒုးနဲၣ်ဝဲဒၣ်တၢ်ဂ့ၢ်တၢ်ကျိၤတစဲးဖိနီၤ. အဝဲသ့ၣ်တဲသကိးဒၣ်ဖးယံာ်ဖိညါ ကဲ တၢ်အိၣ်ဖှိၣ်န့ၣ် ဖဲမဟါတနံၤလၢဟံၣ်ဝါန့ၣ်နီၤ ကဲထီၣ်သးခံတီၤ, တပတီၢ်နီၤ, အခီပညီအဝဲတပတီၢ်န့ၣ် Zelensky ဒီး Donald Trump ဒီးကီၢ်ခိၣ်ခံလၢအမဲရကၤ ဒီးခိၣ်နၢ်ရၢန့ၣ် ထံၣ်လိာ်သးဆိပာ်စၢၤလၢ Oval Office မ့ၢ်နီၤ, တပတီၢ်. အဝဲတပတီၢ်ဟီဒ်န့ၣ် Donald Trump, Zelensky ဒီး Euro ခိၣ်နၢ်လၢအဟဲဝဲဒၣ် နွံဂၤအံၤန့ၣ် ထံၣ်လိာ်သးဒီး Donald Trump ဒီး Zelensky လၢ စီၤနီၢ်ခိၣ်ဒ်သိးသုထံၣ်ဝဲဒၣ်လၢတၢ်ဂီၤမူအပူၤအသိးလၢတၢ်ကစီၣ်ဟဲလီၤအသိးမ့ၢ်နီၤ. အဝဲအိၣ်ဝဲဒၣ်ဒ်အံၤ, အဃိန့ၣ်ဒီး 18 သီနံၤန့ၣ် ပှၤလၢဟဲဝဲဒၣ် သ့ၣ်တဖၣ်အံၤလၢ Euro ခိၣ်နၢ်န့ၣ် မ့ၢ်တဲသ့ၣ်တဖၣ်အံၤခိၣ်နၢ်သ့ၣ်တဖၣ်လၢအဒိၣ်ထီ, ဒီးမ့ၢ်ခိၣ်နၢ်လၢအဘူးဘူးတံၢ်တံၢ်လၢအ support ဝဲဒၣ် Ukraine တၢ်ဒုးတဘျီညါအံၤ လၢတၢ်စုတၢ်ဝဲၤတၢ်မၤစၢၤသ့ၣ်တဖၣ်မ့ၢ်နီၤ. ဒီးတမၤသးကြီကြီဘၣ်လၢ Euro ခိၣ်နၢ်ကဟဲညါဒီဒူၣ်ဒီထၢ ဆူဟံၣ်ဝါတကတီၢ်ဃီ, ဘၣ်မနုၤဃိလဲၣ် တၢ်အိၣ်ဖှိၣ်တဘျီညါမ့ၢ်တၢ်အိၣ်ဖှိၣ်လၢအရ့ဒိၣ် လၢတၢ်ကမၤဝံၤဝဲဒၣ်တၢ်ဒုးတၢ်ယၤလၢ Russia Ukraine မ့ၢ်ဧါ. ဒီး Zelensky ဟဲတဘျီညါတဟဲတဂၤဘၣ်, ဟဲဝဲဒၣ်ဒီးအဖွဲ့အစည်းတရၢအံၤန့ၣ်လီၤ. ဘၣ်မနုၤဃိလဲၣ် ဟဲလၢညါတဘျီဒီး ဒ်သိးပထံၣ်န့ၣ်မ့ၢ်နီၤ, ကဲထီၣ်သးလၢတၢ်တဲအါလၢ Oval Office ဖျါတဆဲးတလး ဖျါတဃံတလးလၢ မနုၤမတၤ drama ဟဲထီၣ်, သနာ်က့လၢ Zelensky ဒီးအတၢ်တဘျီညါယဟဲတဂၤဒီးအစံးတပံၤဘၣ်. ဘၣ်မနုၤဃိလဲၣ် တၢ်အသ့ၣ်ညါဆိပာ်စၢၤဝဲလၢတချုးလၢဟဲဘၣ်န့ၣ်လံ, ဒီး Donald Trump ကမၢအမၤတၢ်မနုၤကမၤတၢ်မနုၤ, ဒီးဟဲဝဲဒၣ်ဒီးအဖွဲ့အစည်းတရၢဒီးမၤသး ဂံၢ်ဆူၣ်ထီၣ်တစဲး စထြီဒိၣ်ထီၣ်တစဲး နီၣ်ဒိၣ်ထီၣ်တစဲးဖိအဃိန့ၣ်ဒီး မၤသးတၢ်တဲ ဂ့ၢ်လိာ်ဒိၣ်အိၣ်, သနာ်က့အပတီၢ်လၢဘၣ်တဲအါလိာ်သးကန့ၣ်တအိၣ်ဘၣ်. ဖျါသးလၢတၢ်အိၣ်ဖှိၣ်အဝီဝဲအံၤန့ၣ် လၢထီၣ်ပှဲၤထီၣ်ကဲထီၣ်လိၣ်ထီၣ်ဝဲဒၣ်ဃံဃံလၤလၤလီၤ. သနာ်က့ဒီး ပမ့ၢ်တဲလၢ ceasefire ကဲထီၣ်တကဲထီၣ်ဒံးဘၣ်. ဘၣ်အိၣ်ဒံး တဘျုးပတီၢ်ဒီးကထံၣ်လိာ်သးဒ်နီၤ, ကိးဝဲဒၣ်လၢ TriTAC နီၤ, တၢ်လၢ TriTAC, TriLac တမ့ၢ် TriTAC ဘၣ်, TriLac, တၢ်လၢ TriLac န့ၣ် ထံၣ်လိာ်သးသၢဂၤဒ်သိးပတဲညီနုၢ်အသိးမ့ၢ်နီၤ. ဒီးဖဲခိၣ်နၢ်လၢဟဲဝဲဒၣ်ဖဲန့ၣ် ကထံၣ်ဝဲဒၣ်နီၤ France ကီၢ်ခိၣ် Macron နီၤ, အဝဲဒၣ် Friedrich Germany ကီၢ်ခိၣ်, Italy ကီၢ်ခိၣ်နီၤ, အဝဲ Italy ကီၢ်ခိၣ်အပိာ်မုၣ်နီၤ, ဒီးအဝဲ Finland ကီၢ်ခိၣ်, ဒီးအဝဲဒၣ် Euro အခိၣ်နီၤ, Euro member အခိၣ်ဒိၣ်ကတၢၢ်မ့ၢ်နီၤ, ပတဲမးလၢ Ursula von der Leyen နီၤ Euro အခိၣ်, ဒီးအဝဲ Mark Rutte လၢအမ့ၢ်ဝဲဒၣ် NATO အခိၣ်န့ၣ်လီၤ. အဝဲခိၣ်နၢ်ဖးဒိၣ်ဖးထီလဲၣ်လဲၣ် ဒီးထံၣ်လိာ်သးဒီး Donald Trump ဒီး Zelensky ဖဲလၢတၢ်တဲသကိးအဝီဝဲန့ၣ်လီၤ. အဃိန့ၣ် ပှၤတရၢဒီးကထံၣ်လိာ်သးဒီး လၢစီၤနီၢ်ခိၣ်ဒီးကတိၤသကိးဝဲဒၣ်တၢ်ဂ့ၢ်ဃုာ်ဒီး Donald Trump ဒီး Zelensky မ့မ့ၢ်လၢ Zelensky ဒီး Donald Trump တဲသကိးဒၣ်လိၤလိၤဃီဒီးလၢ Oval Office ဒ်သိးပထံၣ်အသိးမ့ၢ်နီၤ. ဒီးကဲခဲခဲအံၤပကတဲဝဲဒၣ်တစဲးဖိနီၤ. ယကက့ၤကဒါဝဲဒၣ်လၢတၢ်ဂီၤတဘ့ၣ်အံၤ ကဲ ဒ်လဲၣ်ဂ့ၤဒ်လဲၣ်ဂ့ၤဒီး ဖဲ 18 သီအနံၤန့ၣ်နီၤ တၢ်တဲသကိးသ့ၣ်တဖၣ်န့ၣ်ဒုး လၢပှၤပာ်ဖှိၣ်ဝဲဒၣ်အ detail နီၤ တၢ်ဂ့ၢ်တၢ်ကျိၤတၢ်ပာ်ဖှိၣ်ဝဲဒၣ်တ့ၢ်လီၤဆဲး ပကတဲသးခဲဒုးဒီးအိၣ်ဝဲဒၣ် ပှဲၤပှဲၤမ့ၢ်နီၤ. တနီၤန့ၣ် confirm လံ တနီၤတ confirm ဒံးဘၣ်. သနာ်က့ပှၤတဲဝဲဒၣ်အဂ့ၢ်န့ၣ် အါလၢ security guarantee လၢအမ့ၢ်ဝဲဒၣ် နီၣ်ဂံၢ်ခံ, နီၣ်ဂံၢ်ခံတထံၣ်မ့ၢ်နီၤ. တၢ် ပတဲလဲၣ် security guarantee တၢ်ဘံၣ်တၢ်ဘၢလၢ Ukraine အဂီၢ်, တၢ်အုၣ်သးအိၣ်လီၤတံၢ်လီၤဆဲး, တၢ်အမါခၣ်အိၣ်လီၤတံၢ်လီၤဆဲး, ကဘၣ်မၤဒ်လဲၣ်သ့ၣ်တဖၣ်န့ၣ် ပှၤတဲဝဲလၢဂ့ၢ်အါတစဲးဖိ. ဒီးအဃိန့ၣ် ဖဲထံၣ်ဝဲဒၣ်တၢတထံၣ်န့ၣ် ဒ်သိးပတဲဝဲဒၣ်မ့ၢ်နီၤ, အဝဲဒၣ် ကဲထီၣ်သးသ့နီၤ, Donald Trump တဲဝဲဒၣ်လံ ကဲထီၣ်သးသ့လၢ ခဲကအုတပတီၢ်န့ၣ်နီၤ, Putin ဒီး Zelensky န့ၣ် ကထံၣ်လိာ်သးသ့သ့, အဝဲယၢ်ဃာ်ဝဲဒၣ်ကက့ၤနီၤ, Putin ဒီး Zelensky န့ၣ် ကထံၣ်လိာ်သးသ့သ့, မ့တမ့ၢ်ဘၣ်ဒ်န့ၣ် Putin ဒီး Zelensky ဒီးအီၤ Donald Trump မ့ၢ်နီၤ ကထံၣ်လိာ်သးဒီးတဘျီ, သနာ်က့န့ၣ်နီၤ ဘၣ်သ့ၣ်သ့ၣ်လၢတချုးလၢ TriLac သၢဂၤထံၣ်ဘၣ်န့ၣ် ကထံၣ်ဆိဝဲဒၣ်လၢခံဂၤလၢအမ့ၢ်ဝဲဒၣ် Putin ဒီး Zelensky လၢအဖဲတၢ်ကျဲၤန့ၢ်ဝဲဒၣ်လၢအဝဲသ့ၣ်ကဘၣ်တဲသကိးတၢ်, Zelensky တဲလဲၣ် Zelensky တဲဝဲသး ready လီၤ. Zelensky တတဲအပိၢ်အါဘၣ်နီၤ, ဒီးနီၣ်ဂံၢ်ခံ ဒီးအဝဲသ့ၣ်တဲသကိးဝဲဒၣ်ဘၣ်ဃးဝဲဒၣ်လၢ security guarantee လၢ Ukraine အဂီၢ် နပကတဲကအု, ခဲ ကဲလၢပကတဲလီၤဆူပှၤ ခိၣ်နၢ်ဝဲလၢတၢ်ခိၣ်တီလွံၢ်ထံၣ် သၢထံၣ်လွံၢ်ထံၣ်အံၤမ့ၢ်နီၤ, ဒီးသၢထံၣ်တထံၣ်န့ၣ် Euro န့ၣ် ဒ်သိးပတဲမကိးမ့ၢ်နီၤ, ဟဲဝဲဒၣ်ဒီဖှဲး ဟဲဝဲဒၣ်ကီၢ်နွံဘ့ၣ် မ့ၢ်ဧါ, Euro န့ၣ် ဒ်လဲၣ်ဒ်လဲၣ်န့ၣ် confirm ဝဲဒၣ်လၢလိၣ်ဘၣ်ဝဲဒၣ် တၢ်ပတုာ်တၢ်ခးဆိလီၤ, သီသၢဆံယၤ အသၢဃုဆံယၤ ကွၢ်လၢကကဲထီၣ် ဘၣ်မနုၤလဲၣ် တချုးတုၤဝဲဒၣ်လၢတၢ်ဒုးကဝံၤဘၣ်န့ၣ် အဆိကတၢၢ်န့ၣ် နကဘၣ်လဲၤခီဖျိဝဲဒၣ်တၢ်ပတုာ်တၢ်ခးမးဒီး နဆ့ၣ်နီၤတဲသကိးတၢ်ကသ့သ့ နဆ့ၣ်နီၤတဲသကိးတၢ်ကဘၣ်သ့ ကမ့ၢ်မ့ၢ်ဧါ, အဖဲမနၤကအုန့ၣ် ခးလဲၤကူလီၤ Russia ခးဝဲဒၣ် drone 140 ဘျဲၣ် မလီၤတစဲးန့ၣ်ဃုဖျၢၣ်ဘၣ်, Ukraine ကခး ခးလိာ်သး ခးမးခးလီၤနီၤ တအိၣ်ဘူးအိၣ်သးဘၣ်, အဃိသတးန့ၣ်ဒီးလၢ ရှဲရှဲဖိလီၤ, ဖဲဖဲန့ၣ် နကထံၣ်ဝဲဒၣ်လၢ Prussia အကီၢ်ခိၣ် Macron ဒီး Germany အကီၢ်ခိၣ် Friedrich Merz န့ၣ် အဝဲ ကတိၤမၤသး တၢ်ကတိၤ ပတဲလဲၣ် တၢ်ကတိၤ တမ့ၢ်တၢ်ကတိၤဆူၣ်ဘၣ် ပတတဲတၢ်ကတိၤဆူၣ်ဘၣ် မ့ၢ်တဲတၢ်ကတိၤဆူၣ်ဒ်သိးလၢတၢ်မၤပျံၤမၤဖုးဝဲဒၣ် Donald Trump တမ့ၢ်ယဲန့ၣ်ဘၣ်, အဝဲခီပညီကတိၤတၢ်န့ၣ် အိၣ်ဝဲဒၣ်ဒီး အတယၢၢ်ဃၢဒိၣ်မး လၢတဲဝဲဒၣ် ရှဲရှဲဖိလီၤ. တချုးလၢ တၢ်ဒုးကဝံၤမူမူနီၢ်နီၢ်ဘၣ်န့ၣ် ကမၤဝံၤတၢ်ဒုးမူမူနီၢ်နီၢ်တဲာ်တဲာ်ဖျုးဖျုးဘၣ်န့ၣ် အဆိကတၢၢ်န့ၣ် နကလဲၤတုၤဝဲဒၣ်လၢတၢ်လီၢ်ဝဲန့ၣ် တၢ်တဲသကိးအဝဲအဂီၢ်န့ၣ် နကဘၣ်ပတုာ်ဆိတၢ်ခးသု နကဘၣ်ပတုာ်ဆိတၢ်ဒုးသု, နတပတုာ်နခးလၢကိယဲၢ်န့ၣ် တဲကကဲထီၣ်နီတဘျီမ့ၢ်လဲၣ်ယါ, အဝဲန့ၣ်လၢတၢတပတီၢ်လၢဒ်လဲၣ်ဒ်လဲၣ်န့ၣ် Euro န့ၣ် confirm ဝဲဒၣ်က့ၤလီၤ, Euro န့ၣ်လိၣ်ဘၣ်ဝဲဒၣ်က့ၤလီၤ, အဝဲလၢ Euro တခီပၤ ခီပညီန့ၣ် အဝဲတလိၤလိာ်သးဒီး Donald Trump ဘၣ်, Donald Trump ဖဲထံၣ်လိာ်သးဒီး Putin Putin တဲအီၤလံမ့ၢ်ယါ လဲၤစၢၢ်ပတးက့ၤဝဲဒၣ်တၢ်ပတုာ်တၢ်ခးန့ၣ် ဘၣ်မနုၤလဲၣ် Putin တအဲၣ်ဒိးပတုာ်တၢ်ခးဧါ, အဝဲသ့ၣ်ညါသးအဂံၢ်ဆူၣ်မး, တၢ်လၢပှၤလၢအသ့ၣ်ညါသးလၢအဂံၢ်ဆူၣ်အသၣ်န့ၣ် တအဲၣ်ဒိးပတုာ်တၢ်ခးနီတဘျီဘၣ်. နကွၢ်ခဲခဲအံၤလၢ Gaza ပူၤဒီး Gaza ပူၤတၢ်ဒုးနာ်က့န့ၣ်နီၤ အခဲခဲအံၤန့ၣ် အပှၤကျဲၤတၢ် ယကတဲတၢ်ကစီၣ်ဃၢၤတဘိ ယကတဲတၢ်ကစီၣ်ဃၢၤတဘိ ယတတဲတၢ်တဘိ အကယီသးမးနီၤ. ဒ်န့ၣ်အသိးလီၤ ခဲခဲန့ၣ် အဝဲဒၣ် Hamas န့ၣ် အဲၣ်ဒိးပတုာ်တၢ်ခးလံ သနာ်က့ခဲခဲန့ၣ် လၢအံၣ်စရ့လးတစံးဆၢတၢ်နီတမံၤဘၣ်. အံၣ်စရ့လးကစံးဆၢဝဲလၢဒၣ် အံၣ်စရ့လးခဲခဲဒီး ဂီၤကၢ်ထီၣ်သးလၢကသ့ဝဲဒၣ် Gaza City ကသ့ Gaza ဒီးလၢမ့ၢ်လၢပှၤပတုာ်တၢ်ခးပှၤမၤနီၣ်ဂၤဝဲလဲၣ်. အဃိန့ၣ် တၢ်လၢပှၤပတုာ်တၢ်ခးမ့ၢ်န့ၣ် ပှၤလၢအသၣ်တဂၤန့ၣ် သ့ၣ်ညါဝဲဒၣ်လီၤ. အဃိန့ၣ် တအဲၣ်ဒိးပတုာ်ဘၣ်. ပှၤလၢအဃ့တၢ်ပတုာ်တၢ်ခးန့ၣ် ဘၣ်မ့ၢ်ပှၤလၢအဂံၢ်စၢ်တဂၤလီၤ. ဘၣ်ဆၣ်န့ၣ်ခဲခဲန့ၣ် ဟီဒုန့ၣ် Zelensky အီၤန့ၣ် တမ့ၢ်လၢအဝဲ အဂံၢ်စၢ်လံကဟ့ၣ်ဆူလီၤပတုာ်တၢ်ခးတမ့ၢ်ဘၣ်. တၢ်ဆီၣ်သနံးဝးဝး ဒီးကြၢးလံမ့ၢ်ဧါ တၢ်ဒုးန့ၣ်ကြၢးဝံၤလံအဃိန့ၣ်ဒီး မ့မ့ၢ်ဒ်န့ၣ်ဒီး ပကပတုာ်ဆိတၢ်ဒုးသ့ဒီး ပကဆ့ၣ်နီၤတဲဒၣ်မ့ၢ်ဧါ ceasefire န့ၣ် ကဘၣ်ဟဲဆိတၢ်မဲာ်ညါ. အဃိန့ၣ် တလိၤလီၤအသးဒီး Putin အတၢ်လီၤကီဒီး Donald Trump အၢၣ်လီၤဝဲဒၣ် Putin န့ၣ် စၢၢ်ကပာ်ဝဲဒၣ်တၢ်ပတုာ်တၢ်ခး လဲၤ jump ထီၣ်ဝဲဒၣ်တဘျီဃီ direct ဝဲဒၣ်ဆူ တလိၣ်မၤတၢ်ပတုာ်တၢ်ခးဘၣ် တက့ၢ်သ့ၣ်န့ၣ် ပတုာ်ညီတၢ်ဒုး တဘျီဃီ ပတုာ်တၢ်ဒုးကလီၤ ပကတဲသးခဲကခီဖျိသးလၢ Russia န့ၣ် လိၣ်ဘၣ်ဝဲဒၣ် Ukraine တၢ်လီၢ်ဝဲဝဲဝဲအံၤ က freeze ဝဲဒၣ်တၢ်လီၢ်ဝဲဝဲအံၤ ကမၤဝဲဒၣ်ကကကက ဒီးလၢ Donald Trump အၢၣ်လီၤဝဲဒၣ်ကၠီလံမ့ၢ်နီၤ အဃိလဲၣ် Donald Trump တဲဝဲဒၣ် ယတဲဒၣ်ဒီး Putin ဝံၤလံနီၤ တၢ်သ့ၣ်တဖၣ်န့ၣ် ယတဲဝဲဒၣ် Putin ဝံၤကၠီလံ ဘၣ်ဃးလၢ ceasefire န့ၣ် ကဘၣ်ကဲထီၣ် ယတဲတန့ၢ်ဘၣ် ယတဲအီၤတန့ၢ်ဘၣ် ယတဲအီၤတန့ၢ်ဘၣ်အဃိန့ၣ်ဒီး လၢအဝဲတၢ်လိၣ်ဘၣ်တဘျီဃီလၢတလိၣ်မၤတၢ်ပတုာ်တၢ်ခးဘၣ်ဒီး jump ထီၣ်တဘျီဃီဝဲဒၣ်ဆူ လဲၤဝဲဒၣ် direct ဆူ အဝဲဒၣ်ပတုာ်ညီတၢ်ဒုးလီၤ ဒီးဟ့ၣ်လီၤယၤကီၢ်ဝဲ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  အဃိသတးဒီး အဝဲန့ၣ်ဒီး Trump တဲဝဲဒၣ် ယကလဲၤတဲဒၣ်ဒီး Europe ယကလဲၤတဲဒၣ်ဒီး Zelensky မ့ၢ်နီၤ အဃိန့ၣ်ဒီး အဝဲသ့ၣ်ထံၣ်လိာ်သးတဲလိာ်သးဖဲမဟါတနံၤန့ၣ် အဃိန့ၣ် အဝဲဒၣ် Trump တဲလၢကစၢ်ဝဲလံ ယတဲဝံၤလံ ယတဲတန့ၢ်ဘၣ် အဃိန့ၣ် Donald Trump န့ၣ် အဝဲကလဲၤတဲထံရူၢ်ကီၢ်သဲးဒီး Putin န့ၣ် နက့ၤကွၢ်လၢအ background န့ၣ်နီၤ Putin န့ၣ် ဒိၣ်ထီၣ်လၢထံရူၢ်ကီၢ်သဲးအပူၤ Putin ဒိၣ်ထီၣ်လၢတၢ်ဒုးတၢ်ယၤအပူၤ Putin ဒိၣ်ထီၣ်လၢ KGB အပူၤနီၤ တၢ်မဲာ်ချံအပူၤမနုၤမတၤ တၢ်လၢခီဖျိဒီးဒိၣ်ထံရူၢ်ကီၢ်သဲးန့ၣ် ပှၤဖးဒိၣ်တဂၤ Russia ဂ့ၤ ထံရူၢ်ကီၢ်သဲးန့ၣ် နကွၢ်တကဘူၣ်ဘၣ် နကွၢ်လၢအဘူးကတၢၢ်လဲၤတဲဒၣ်မဟါန့ၣ် သနာ်က့န့ၣ် Donald Trump န့ၣ် အသးပှၢ်တၢ်ဖးဒိၣ်ညါ တုၤလၢပှၤထံၣ်ဝဲဒၣ်ဝဲထံၣ်လိာ်သးဒီး Putin ဝံၤဘျီဃီန့ၣ် အဝဲဖးယံာ်မ့ၢ်နီၤ ပှၤတဲအီၤက့လၢ မၤသးကလီၤ လဲၤမၤလဲၤမၤက့ၤ အခီၣ်ထံးဂၤတဲဒ်ဒ်န့ၣ် ကတၢၢ်ကတၢၢ်ဒီး က့ၤလီၤကဒီးဝဲဒၣ်လၢ Donald Trump က့ၤလီၤကဒီးဝဲဒၣ်ဆူ Putin ထၢၣ်ပူၤဒီး Putin တဲဘၣ်မၤမၤမၤကဲန့ၣ် တဲတၢ်တသ့နီတမံၤနီၤ sanction ဒီး sanction လၢလၢ ဘၣ်ဃးလၢ sanction တသီၣ်လီၤနီတထံၣ်လၢၤ ဒီးဘၣ်မနုၤလဲၣ် တဆၢကတီၢ်ခဲတမ့ၢ်တၢ် sanction ဘၣ် အဝဲကကျဲၤတၢ်မုာ်တၢ်ခုၣ်မ့ၢ်ဧါ အဖၢမုၢ်ခဲလၢာ် progress အဝဲဒၣ် proceed အသးခဲခဲလၢအဃိန့ၣ် နကလဲၤ sanction တမ့ၢ်တၢ်လၢအဘၣ်ဘၣ်အဃိန့ၣ် တၢ်ဒုးန့ၣ်ဝံၤတသ့နီတဘျီဘၣ် အဃိန့ၣ် ပကတဲလိာ်သးမ့ၢ်နီၤ အလဲၤက့ၤ ဒီးအဝဲသၢလွံၢ်ခါတခါန့ၣ်နီၤ ခီပညီတၢ်အိၣ်သးလၢ တၢ်ထံၣ်လိာ်သးတဝီညါအံၤန့ၣ်နီၤ မ့ၢ်ဒၣ်တၢ်အိၣ်သးလၢဖျါဝဲဒၣ်ဃံဃံလၤလၤ လၢလၢပှဲၤပှဲၤလၢ Zelensky နာ်က့န့ၣ် အပှဲၤအမဲာ်သၣ်ပှဲၤဝဲဒၣ်ဒီး တၢ်နံၤကမှံ ဘၣ်မနုၤဃိလဲၣ် တစှၤန့ၢ်ဃုဝီဘၣ်လၢဘျီဝဲအံၤ Zelensky လဲၤအိၣ်ဖှိၣ် ဝဲလၢအဝဲဒၣ်ဟံၣ်ဝါဝဲအံၤန့ၣ် စံးဘျုးစံးဖှိၣ်ဝဲဒၣ် Donald Trump ဃုဝီမ့ၢ်နီၤ တစှၤန့ၢ်ဝဲဒၣ်ဃုဝီဘၣ် at least ဃုဝီလၢ thank you President Donald Trump မ့ၢ်နီၤ ဒီးမနုၤမတၤ ဒီးနကထံၣ်ဝဲဒၣ်လၢတၢ်ဂီၤမူပူၤန့ၣ်လီၤနီၤ အဝဲ ဖဲလၢအဝဲသ့ၣ်တချုးကတိၤသကိးဘၣ်န့ၣ်မ့ၢ်နီၤ ပှၤဟ့ၣ်တၢ်ခွဲးတၢ်ယာ်လၢကီၢ်ခိၣ်မူကအိၣ်နွံဂၤ တဂၤတဂၤဒၣ်ဝဲစံးစံးကတိၤတၢ် few minute few minute ဒီးပှၤကတိၤတၢ်န့ၣ်နီၤ ပှၤဘၣ်စံးဘျုးစံးဖှိၣ် ပှၤဘၣ်ဆၢဂ့ၤဆၢဝါဝဲဒၣ် Donald Trump ကိးဂၤဒဲးလီၤ. ဒီးမ့ၢ်တၢ်လၢအဘၣ်လီၤ တကဘၣ်မၤမ့ၢ်လဲၤပှၤတၢ်လီၢ်အဃိန့ၣ် ပှၤတူၢ်လိာ်ကီၢ်ဆၢလၢတၢ်အီၣ်တၢ်အီဒီးတၢ်လီၢ်တၢ်ကျဲ တၢ်ဘံၣ်တၢ်ဘၢအဃိသတးန့ၣ်ဒီး နကဘၣ်စံးဘျုးလီၤအဃိန့ၣ်ဒီး စံးဘျုးဝဲဒၣ် Donald Trump ရဲၣ်ကျဲၤဝဲဒၣ်တၢ်တဝီညါအံၤ တၢ်အိၣ်ဖှိၣ်တဝီညါအံၤ ကဲထီၣ်လိၣ်ထီၣ်ဝဲဒၣ် ကတဲသကိးအဝဲအံၤ very unique မ့ၢ် united နီၤ ပကဘၣ်အိၣ်ဃူအိၣ်ဖိး ပကဘၣ်တဲသကိးကျဲၤသကိးဝဲဒၣ်လၢတၢ်ဒုးတၢ်ယၤကဝံၤမ့ၢ်ဧါ ဃူဃူလံနီၤ အဃိသတးန့ၣ်ဒီး ပှၤအါဂၤစံးဘျုးစံးဖှိၣ်အီၤ ဒီးနကထံၣ်ဝဲဒၣ်လၢ Oval Office န့ၣ် Donald Trump ဒီး Zelensky ခံဂၤန့ၣ် ပှဲၤဝဲဒၣ်ဒီးတၢ်နံၤကမှံဒိၣ်မးနီၤ ဖဲန့ၣ် ပှၤမၤတၢ်ကစီၣ်ဖိနာ်က့တဝီညါတသံကွၢ်ဆဲးအံၤဒၣ်လၢၤဘၣ် ဘၣ်မနုၤဃိလဲၣ် တဲဝဲဒၣ်လၢ Zelensky တဝီညါဟဲကၤဆူၣ်လံနီၤ ဟဲကၤဝဲဒၣ်ဆ့ကၤခိး suit မ့ၢ်နီၤ သနာ်က့အ suit တဘ့ၣ်န့ၣ် တမ့ၢ်ဒ်သိးပှၤဆူၣ်ဘၣ် အကဲလၢ suit ဒ်သိးလၢပှၤကၤဝဲဒၣ်လၢသုးဆ့ကၤပိၢ်စၢ်လိၤလိၤမ့ၢ်နီၤ သူဘ့ၣ်လၢဒီဘ့ၣ်လီၤ သနာ်က့တဟဲကၤဝဲဒၣ်ဆ့ကၤစ့ၣ်ယၤဒ်သိးလၢညါပူၤကွံာ်လၢၤဘၣ်မ့ၢ်နီၤ ဟဲကၤစ့ၣ်ယၤန့ၣ် ဖျါသးလၢကရၢၢ်ကစၢၢ်ဘၣ်လၢအမဲရကၤထံၣ်လိာ်သးဒီးအမဲရကၤခိၣ်နၢ်ဒီးကီၢ်ခိၣ်ကီၢ်နၢ်သ့ၣ်တဖၣ်န့ၣ်ဒီး တကြၢးတဘၣ်ဘၣ်မနုၤအမတၤမ့ၢ်နီၤ ပှၤတဲဂၤမံၤဂၤမံၤ သနာ်က့မ့မ့ၢ်လၢယကွၢ်တၢ်မဲာ်ချံတၢ်ကွၢ်ဖီလာ်န့ၣ် ဆ့ကၤတမ့ၢ်တၢ်လၢအရ့ဒိၣ်ဘၣ်မနုၤဃိလဲၣ် Ukraine ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤတၢ်ဂၤသူၣ်ဂၤသီစီဒီးမ့ၢ်ဧါ ဆၢကတီၢ်တမ့ၢ်လၢနကဘၣ်ဟဲဆဲးန့ၢ်သးဒီးခိးဖိမတၤဖိတမ့ၢ်ဘၣ်မ့ၢ်နီၤ အန့ၣ်တခါ သနာ်က့ဝဲဝဲဒီးဟဲဝဲဒၣ်ဃံလၤဒီးအဃိန့ၣ် Donald Trump ပတၢၢ်ဒိၣ်မး အါ တဲဝဲဒၣ်တဘျီညါန့ၣ် ဖျါကနးလီၤန့ၣ် ကးဆ့ကၤထံဆးမနုၤမတၤမ့ၢ်နီၤ ဒီးတၢ်ခဲလၢာ်ခဲဆ့တဲဒၣ်တဲဝဲဒၣ်လဲၤလၢဂ့ၤကျိၤဒီးစံးဘျုးစံးဖှိၣ်ဝဲဒၣ် President Trump ဒိၣ်မးန့ၣ်လီၤ. ဘၣ်မနုၤဃိလၢအပူၤကွံာ်လၢ JD Vance မ့ၢ်တဲအီၤဒ်နီၤ နတစံးဘျုးဝဲဒၣ်နီတထံၣ်ဘၣ် နတစံးဘျုးစံးဖှိၣ် Donald Trump နီတဘျီဘၣ် တစံးဘျုးဖှိၣ်အမဲရကၤဘၣ် မနုၤမတၤမ့ၢ်ယၤ အကဲတဝီညါဝဲစံးဘျုးဝံၤစံးဘျုးက့ၤလီၤ. အဃိဒီးတၢ်အိၣ်ဖှိၣ်လဲၤသးလၢဂ့ၢ်ကျိၤဒီးတၢ်အိၣ်ဖှိၣ်ပတဲဝဲဒၣ်တၢ်ဂ့ၢ်သထံလွံၢ်ထံၣ်န့ၣ် ပကဆဲးတဲဝဲဒၣ်ဟဲကနီၤ ဒီးခဲခဲအံၤန့ၣ် ယကက့ၤကွၢ်ကဒါဝဲဒၣ်ဖဲတစဲးဖိ တချုးလၢတၢ်အိၣ်ဖှိၣ်ဘၣ်န့ၣ် တၢ်အိၣ်ဖှိၣ်ဘၣ်လၢပတဲဝဲဒၣ်ပှၤ Euro ဒီး Zelensky ဟဲအံၤမ့ၢ်နီၤ ဖဲဖဲန့ၣ် နကထံၣ်ဝဲဒၣ်လၢ President Trump န့ၣ် post လီၤတၢ်ထီဘိလီၤ. တၢ်ဂ့ၢ်တၢ်ကျိၤတၢ်အိၣ်သး တၢ်ဟူးတၢ်ဂဲၤမ့ၢ်အိၣ်တခါန့ၣ် အဝဲက post ဝဲဒၣ်လီၤနီၤ. ကဲဖဲလၢအဝဲတချုးထံၣ်ဒံးဘၣ်တနံၤန့ၣ် တဲဝဲဒၣ်မနုၤလဲၣ် တဲဝဲဒၣ်လၢ President Zelensky of Ukraine န့ၣ်နီၤ ကမၤဝံၤဝဲဒၣ်တၢ်ဒုးန့ၣ်လီၤ. ကမၤဝံၤဝဲဒၣ်တၢ်ဒုးဒီး Russia န့ၣ် immediately တဘျီဃီလီၤနီၤ တဘျီဃီန့ၣ်သ့လီၤနီၤ if he want to အမ့ၢ်အဲၣ်ဒိးမၤဝဲ မ့တမ့ၢ်ဘၣ်ဒီး အဝဲမ့ၢ်အဲၣ်ဒိးဆဲးဒုးတၢ်ဒ်နာ်က့န့ၣ်သ့လီၤ. ဘၣ်ဆၣ်သနာ်က့န့ၣ်နီၤ remember how this start သးပ့ၤနီၣ်ဝဲဒၣ်တၢ်ဒုးစးထီၣ်အခီၣ်ထံးတဂ့ၤနီၤ no getting back က့ၤကဒါက့ၤဆူ given Crimea နီၤ က့ၤကဒါက့ၤဆူ Crimea လၢအပူၤကွံာ် 12 နံၣ် 2014 နီၤ Crimea န့ၣ် ပတဲအဂ့ၢ်ထီဘိလီၤ လၢ Russia ဟံးဝဲဒၣ်ဖဲ2014 တၢ်တပဲန့ၣ်မ့ၢ်နီၤ အိၣ်ဝဲဒၣ်လၢပီၣ်လဲၣ်သူန့ၣ် အဃိန့ၣ် တၢ်တခါအံၤန့ၣ် ခီပညီ without a short ceasefire မ့ၢ်နီၤ ဒီး and no going into the NATO by Ukraine, something never change နီၤ အဃိန့ၣ် ဖဲန့ၣ် အဝဲတဲဝဲဒၣ်တၢ်ဂ့ၢ်တခါလၢ တၢ်ဟ့ၣ်က့ၤဝဲဒၣ်လၢ ခီပညီဖဲ တၢ်ဟ့ၣ်ဝဲဒၣ် no တၢ်ဟံးဝဲဒၣ် Crimea ဆၢကတီၢ်န့ၣ် ဘၣ်ဝဲဒၣ်လၢ Obama ပၢတၢ်ကၠိယၤ ဒီးတဘၣ်က့ၤကဒါဝဲဒၣ်လၢဆၢကတီၢ်ဖဲန့ၣ် တဘၣ်သးပ့ၤနီၣ်တၢ်ဒုးစးထီၣ်တဂ့ၤ ဒီးအါဂၤတမံၤစ့ၢ်ကီးန့ၣ် no going to NATO, NATO န့ၣ်နုာ်တသ့ဘၣ် အဝဲန့ၣ်ရှဲရှဲလံနီၤ တပာ်ခူသူၣ်တပာ်ခူလံၤဘၣ် ဘၣ်မနုၤအဃိလဲၣ် အဝဲတၢ်တခါအံၤန့ၣ် မ့ၢ်ဝဲဒၣ်လၢ Russia လီၤကီဝဲစ့ၢ်ကီး Russia လိၣ်ဘၣ်ဝဲဒၣ်စ့ၢ်ကီး ဒီးအဃိသတးန့ၣ် အဝဲတၢ်လၢအမၤထွဲဝဲဒၣ် အဃိန့ၣ် တၢ်ဆီၣ်သနံးကလဲၤဘၣ်ဝဲဒၣ်ဆူ Ukraine အိၣ်မ့ၢ်ဧါ အဃိန့ၣ် Ukraine သ့ၣ်ညါဝဲဟဲဒ်န့ၣ် ဟဲဒီဖှဲးနီၤ မ့ၢ်ဟဲတဂၤတတညီဘၣ်ဘၣ်ကျိၤလီၤကိၣ်လီၤ အဃိန့ၣ် ဟဲလၢဒီဖှဲးဒီးတဲသကိးတၢ်လဲၤလၢဂ့ၢ်ကျိၤလီၤ တၢ်တဲသကိးန့ၣ် ကအိၣ်ဒံးတဘျုးဝီဒံးဒီး တၢ်တဝံၤဒံးဘၣ် ဘၣ်မနုၤအဃိလဲၣ် ceasefire တကဲထီၣ်ထီၣ်ခဲအံၤ တၢ်ဒုးကဝံၤတဝံၤဘၣ် ဘၣ်မနုၤအဃိလဲၣ် တၢ် Ukraine တၢ်အၢၣ်လီၤလၢကဘၣ်ဟ့ၣ်လီၤကီၢ်သ့ၣ်တဖၣ်လၢ Russia လီၤကီ အဃိန့ၣ် တၢ်ဒုးမ့ၢ်တဝံၤဘၣ်တသ့ဘၣ် Donald Trump လီၤကီတၢ်ဒုးဝံၤနီၤ Donald Trump waiting for the Nobel Prize နီၤ တၢ်ဆၢကတီၢ်ဘူးထီၣ်လံ ခဲကတလါန့ၣ် ပှၤစးထီၣ်ဆှၢထီၣ်ပှၤမံၤပှၤသၣ်လံနီၤ အဃိန့ၣ် နမၤဘၣ်ဘၣ်တသ့ဘၣ် အဃိန့ၣ်နီၤ ခဲခဲအံၤ လၢအဝဲတခါဝဲဖိးဝဲဒၣ်ခဲမုၢ်ဆ့ၣ်ကပကထံၣ်လိာ်သးနီၤ ခီပညီ never had so many Euro leader at one time မ့ၢ်နီၤ ဒ်သိးပတဲမုၢ်ကအသိးန့ၣ်လီၤ My great honor to host them, President Donald J Trump မ့ၢ်နီၤ အဃိန့ၣ်ဒီး tomorrow ဒ်သိးအဝဲတဲအဖိတၢ်လၢ17 သီမ့ၢ်နီၤ အဃိန့ၣ် 18 သီန့ၣ် ပကထံၣ်လိာ်သးဒီး Euro ခိၣ်နၢ်တဘျုးဂၤနီၤ လၢတမၤသးကြီကြီဘၣ် တၢ်အိၣ်ဖှိၣ်ဒ်အံၤလၢထံၣ်လိာ်သးသ့ၣ်တဖၣ်နီၤ အဃိန့ၣ်န့ၣ်ဒီး တဲဝဲဒၣ် to great honor မ့ၢ်နီၤ ပာ်လုၢ်ပာ်ပှ့ၤဝဲဒၣ်မၤဟ့ၣ်လၤဟ့ၣ်ကပီၤဝဲဒၣ်နီၤ ပာ်လၢ host ဝဲဒၣ် တၢ်အိၣ်ဖှိၣ်တဘျီညါကဲထီၣ်န့ၣ် မ့ၢ်တၢ်လၢအိၣ်ဖျါဒီးသူးသ့ၣ်အလၤကပီၤလီၤမ့ၢ်နီၤ အဝဲ Donald Trump တၢ်ဖံးတၢ်မၤ ဒီးခဲခဲအံၤပကလဲၤဝဲဒၣ်ဆူ ယကကွၢ်ဝဲဒၣ်တၢ်ဂ့ၢ်တခါကဲ ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်ဒီး ကွၢ်တစဲးဖိ ဖဲအံၤန့ၣ် နကထံၣ်ဝဲဒၣ် Ukraine ကီၢ်ဘီဘီတဘ့ၣ်အံၤ ဒီးနကထံၣ်ဝဲဒၣ်လၢယမၤနီၣ်ဃာ်ဝဲဒၣ် တၢ်ကဝီၤကျိၤဘီဘီခံပဲဒီး အဝဲဒၣ်ဆဲးဆ့ခးခံပဲ ခံပဲဝဲလဲၣ် ဆဲးဆ့ခးခံပဲဒီးအဝဲဒၣ် တၢ်ကဝီၤကျိၤသၢပဲအံၤန့ၣ် မ့ၢ်ဝဲဒၣ်တၢ်လီၢ်လၢ Russia လီၤဝဲဒၣ်လၢ Russia အစုပူၤနီၤ ကဲ ဖဲလၢ Putin ထံၣ်လိာ်သးဒီး Donald Trump န့ၣ် ပကက့ၤကဒါစဲးဖိမ့ၢ်နီၤ ဘၣ်မနုၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ရးမးဒီဒူၣ်ဒီထၢတမူတကိးသ့ၣ် အဝဲ နမ့ၢ်ဃုန့ၣ်မ့ၢ်နီၤ တၢ်လိၣ်ဘၣ်သ့ၣ်အ detail သ့ၣ်အိၣ်ဒီဒူၣ်ထၢလီၤ အဝဲ လၢ Putin န့ၣ်နီၤ အလဲၤတိၤတၢ်ဒီး Donald Trump န့ၣ် ဒ်သိးပတဲန့ၣ် တၢ်လၢ Putin န့ၣ် အဝဲမ့ၢ်ဘၣ်ဃးလၢထံရူၢ်ကီၢ်သဲးန့ၣ် တကဘုးဘၣ်, ကဘုးကဘုးန့ၣ် ကွၢ်အတၢ်လဲၤဘျီဟဲက့ၤန့ၣ် အထံဖိကီၢ်ဖိကမျၢၢ် ကၠီၤညါလီၤဝဲဒၣ်ဟဲက့ၤကၠီၤတၢ်မၤနၢၤဘၣ်မနုၤဃိ ယလီၢ်ကီၢ်တၢ်ဝဲ လီၢ်ကီၢ်တၢ်ဝဲ ဘၣ်ဆၣ်တဝံၤဒံးဘၣ် သမူသကိးသ့ၣ် တဝံၤဒံးဘၣ်ဒီး လီၢ်ကီၢ်ကီၢ်ဝဲဒီး အဃိဒီး Donald Trump အိၣ်ကဘၣ်က့ၤတဲဒၣ်ဒီး Zelensky ဒီး Europe ဒ်သိးပတဲန့ၣ်မ့ၢ်နီၤ, ဒီးအဝဲအနီၢ်ကီၢ်န့ၣ် အထီၣ်တၢ်လီၢ်န့ၣ် Crimea တဘ့ၣ်န့ၣ် တၢ်တဘ့ၣ်နီၤ လၢ 2014 တၢ်ခံက့န့ၣ် လၢအဝဲဃ့ဝဲဒၣ်လၢ Donald Trump ကမၢကျဲၤန့ၢ်ဝဲဒၣ်လၢ ကဟ့ၣ်လီၤဝဲဒၣ် Luhansk ဒီး Donetsk မ့ၢ်နီၤ, တၢ်ခံက့အံၤလၢယကဝီၤဃီ ဒီးတၢ်တက့အံၤန့ၣ် ပာ်ပနီၣ်လၢယတၢ်ဟ့ၣ်လီၤယၤလီၤ, ဟ့ၣ်လီၤယၤလီၤ, ဒီး Crimea န့ၣ် ယတဲဂ့ၢ်ထီဘိလီၤ ယတတဲအါလၢၤဘၣ် ယမ့ၢ်တဲထီထီၣ်လီၤမ့ၢ်နီၤ, ဒီးမ့မ့ၢ်လၢ Luhansk ဒီး Donetsk န့ၣ် ပကတဲသးဖဲတစဲးဖိ ဒီးအဝဲမ့မ့ၢ်လၢ Chechen ခံဘ့ၣ်န့ၣ် အထီဝဲက့ၤ အဒုးလိာ်သးက့ၤ အလီၤဝဲဒၣ်လၢစုပူၤက့ၤ ဘၣ်ဆၣ်သနာ်က့န့ၣ် အတဃ့ဝဲဒၣ်ဘၣ်. ဘၣ်မနုၤဃိလဲၣ် အဝဲဒၣ် Putin စမးဒိၣ်မး Putin ဒွးဝဲလၢ ယမ့ၢ်ဃ့တၢ်သ့ၣ်တဖၣ်အံၤခဲလၢာ် ဟ့ၣ်လီၤယၤခဲလၢာ်ဒီး တၢ်ဒ်န့ၣ်ကဝံၤလီၤ တလိၣ်မၤ ceasefire ဘၣ်နီၤ ယကပတုာ်ဘျီဃီလီၤ. ဖဲဖဲန့ၣ်န့ၣ် နဆိကမိၣ် Ukraine န့ၣ် ကဟ့ၣ်ဧါ. ဒီးအဂၤတမံၤ Ukraine ကီၢ်ခိၣ် Zelensky နာ်က့န့ၣ် အထံဖိကီၢ်ဖိကအဲၣ်ယၤ နဘၣ်ဆိကမိၣ်ယၤနီၤ ကဘၣ်လဲၤတဘျုးပတီၢ်ညါ သနာ်က့န့ၣ်နီၤ အဝဲတဲဝဲဒၣ်လၢဟ့ၣ်လီၤယၤတၢ်သၢက့အံၤလၢယကဝီၤဃာ်အံၤ ယဒုးနဲၣ်သုအံၤ ဒီးအဝဲ Chechen ခံဘ့ၣ်န့ၣ် တလိၣ်ဟ့ၣ်ယၤဘၣ်. တလိၣ်ဟ့ၣ်ယၤဘၣ်စံးတၢ်န့ၣ် ကဟ့ၣ်က့ၤ Ukraine ဧါ တမ့ၢ်စ့ၢ်ကီးဘၣ်. တဲဝဲဒၣ်တဟ့ၣ်က့ၤ Ukraine ဘၣ် သနာ်က့တလိၣ်ပာ်ပနီၣ်န့ၢ်ယၤဘၣ် freeze မ့ၢ်တဲလၢ freeze န့ၣ် ဆဲးမၤလီၤတကးပာ်စၢၤဖဲန့ၣ် Ukraine တဘၣ်ဃးယၤဘၣ် ယၤသ့ၣ်ယတမၤဟူမၤ အိၣ်ဒ်ဒ်န့ၣ် တဲဝဲဒၣ် အိၣ်ဒ်ဒ်န့ၣ် မၤကဲကဲလၢခဲခဲအံၤ အဝဲတီၢ်ထီၣ်ခိၣ်တီၢ်ထီၣ်နၢ် ကီၢ်ရ့ၣ်ခိၣ်ကီၢ်ဆၣ်ခိၣ်အိၣ်လၢကၠီလံဒီး ပၢဝဲဒၣ်ဖဲတၢ်ဒုးစးထီၣ် လၢအထီၣ်န့ၢ်ဝဲဒီးတၢ်နံၣ်ခံနံၣ်သၢနံၣ်ဃဲဃဲလံဒီးမ့ၢ်ဧါ. သနာ်က့န့ၣ် အဝဲဃ့ဝဲဒၣ်တၢ်ကဝီၤကျိာ်သၢက့န့ၣ် ဃ့လံတက့လီၤ. ဃ့ဝဲဒၣ်တၢ်ကဘၣ်ပာ်ပနီၣ်လီၤ. ကဲထီၣ်အတၢ်လီၤမ့ၢ်နီၤ ကဲထီၣ်အတၢ်လီၤအဃိန့ၣ် တၢ်တခံက့န့ၣ် ယတဟံးဘၣ် သနာ်က့န့ၣ် freeze ဟ့ၣ်က့ၤ Ukraine စ့ၢ်ကီးဘၣ်. အဝဲန့ၣ် အဝဲမၤဝဲဒၣ်ဒ်န့ၣ် စံးဒၣ်န့ၣ် အမ့ၢ်ဃ့ဝဲဒၣ်ခဲလၢာ်ဘျီဃီန့ၣ် အဟါ Donald Trump ကဆိကမိၣ်အ့ၣ်နၤတဂၤနလီၤပာ်သံအါတလၢနတၢ်န့ၣ်တက့ၢ်. အဃိန့ၣ် အဝဲမၤဝဲဒၣ်ဖဲခံက့ဒီးတၢ်သၢက့ ဒီးဖဲန့ၣ် Trump ကနၣ်ဝဲကနၣ်လၢ်လၢနၢ်က့ၤ အီၤဒီး တၢ်ဒုးကဝံၤအဂီၢ်ဒုဒီး ကျဲဒုကဘၣ်မ့ၢ်ကဲလီၤအသိးမ့ၢ်ဧါ. အဃိန့ၣ် ယကက့ၤတဲဒၣ်ဒီး Zelensky ယကက့ၤတဲဒၣ်ဒီး Europe မ့ၢ်ဧါ. အဃိန့ၣ်ဒီးတဲဝဲဒၣ်ဖဲမဟါတနံၤန့ၣ် အဝဲအံၤလၢ ပဘၣ်နၢ်ပၢၢ်စ့ၢ်ကီးနီၤ. အဃိန့ၣ် Trump ဝဲလၢ sorry Putin န့ၣ် စမၤဒိၣ်မး တဃ့ဝဲခဲလၢာ်ဘၣ် ဃ့ဆိဖဲ နာ်က့တၢ်တရၢကဟဲက့ၤဃ့ဝဲအခါဖဲလဲၣ် တမ့ၢ်နသ့ၣ်ညါနီၤ. အဃိသတးန့ၣ်ဒီး Europe တဲဝဲဒၣ် learning from experience လဲၤခီဖျိဘၣ်ဝဲဒၣ်လၢတၢ်မၤလိသ့ၣ်တဖၣ်လၢတၢ်လဲၤခီဖျိအပူၤ နီတစဲးဘၣ် နမၤယဲၢ်ကဟဲက့ၤဘျီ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 ဒ်သိးပတဲန့ၣ်မ့ၢ်နီၤ. အဃိသတးန့ၣ် ပှၤလၢအမံတန့ၢ်ဘၣ်န့ၣ် ပှၤလၢအမံတန့ၢ်ဘၣ်ဒီးအိၣ် မံတန့ၢ်အီတဝံၣ်ဘၣ်ထံကီၢ်လၢအိၣ်တၢ်ကိၢ်တၢ်ဂီၤန့ၣ် အဘူးဝဲဒၣ် Russia ကီၢ်ဆၢသ့ၣ်တဖၣ်န့ၣ်လီၤနီၤ. Ukraine ဝံၤန့ၣ်အီၤလီၤသ့ၣ်ညါဝဲ. အဃိသတးန့ၣ်ဒီး အဝဲအံၤလၢ Donetsk Luhansk လၢအလီၢ်ကီဝဲဒၣ် ဘၣ်မနုၤအဃိလီၢ်ကီဝဲဒၣ် Donetsk Luhansk လဲၣ် တၢ်လီၢ်ခံပဲန့ၣ် ကဲဝဲဒၣ်တၢ်လီၢ်လၢ အပူၤကွံာ်အဝဲသ့ၣ်ဒုးလိာ်သးလၢ 2034 တဘျီန့ၣ် ဒုးလိာ်သးပှၤသံလၢအကလီၢ်ညါ. ဘၣ်မနုၤအဃိလဲၣ် တၢ်လီၢ်သ့ၣ်တဖၣ်န့ၣ် လၢတချုးလၢ Ukraine န့ၢ်တၢ်သဘျ့ဒံးဘၣ်န့ၣ် အပူၤကွံာ်န့ၣ်နီၤ ပတဲကလဲၣ် တၢ်လၢညါ Soviet မ့ၢ်ဧါ ဒ်သိးပတဲန့ၣ် Soviet ဒီးဖဲပှၤ Russia ဖိအိၣ်ဒီဒူၣ်လီၤ. သနာ်က့လၢခံ အဝဲ Soviet လီၤပှီၤဘျီဒီး Ukraine ကၠီၤညါလီၤဝဲဒၣ်တၢ်သဘျ့ဒီး အကီၢ်န့ၣ် ပှၤဒိးန့ၢ်အီၤဆၢဟဲဝဲဒၣ်တၢ်တဘိအံၤဒီး ပှၤအိၣ်ဝဲဒၣ်လၢ Luhansk Donetsk န့ၣ် ပှၤအါလၢပှၤ Russia ဖိစ့ၢ်ကီး problem န့ၣ်တၢ်တခါအံၤလီၤ. မုၢ်ကီးဒ်သိးလၢ Crimea လီၤနီၤ အိၣ်ဒီး Russia အိၣ်ဖဲ Russia ကျိာ် Russia မနုၤ Russia မတၤမ့ၢ်ဧါ. အဃိန့ၣ်ဒီး အဝဲဒၣ် Putin ဟ့ၣ်ဝဲဒၣ် reason လၢယပှၤကလုာ်အိၣ်ဖဲန့ၣ် ဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ် genocide လၢ Ukraine မနုၤမတၤတခါဒီးအခါတမံၤန့ၣ် မ့ၢ်ဝဲဒၣ်တၢ်လီၢ်လၢအ ပတဲလဲၣ် ကျဲမုၢ်နီၤ ကျဲမုၢ်လၢအစံၣ်ဝဲဒၣ်လၢ Ukraine ဒီတဘ့ၣ်န့ၣ် အဝဲလဲၤခီဖျိဘၣ်ဝဲဒၣ် တၢ်လီၢ်သ့ၣ်တဖၣ် မ့ၢ်တၢ်လီၢ်လၢအရ့ဒိၣ်န့ၣ် ရ့ဒိၣ်လၢတၢ်ကိးမံၤဒဲးလၢမုၢ်ကျိၤဝဲၤကွာ်ယီၤ ဒီးလၢအဝဲဒၣ် geography ယီၤ ဒီးလၢဟီၣ်ခိၣ်ဂီၤမး တဲဝဲဒၣ် တၢ်လၢ Luhansk Donetsk နာ်က့န့ၣ်နီၤ အိၣ်ဝဲဒၣ်တၢ်လီၢ်လၢတၢ်ပျိခိၣ် တၢ်ပျိခိၣ်စံးတၢ်န့ၣ် တၢ် Ukraine ကီၢ်န့ၣ် ကဲတၢ်ပၢၤဖးလဲၢ်ဒီဘ့ၣ်လီၤန့ၣ် အဝဲကစၢၢ်ကလိအိၣ်တအိၣ်ဘၣ်ဆၣ်န့ၣ် တအိၣ် တၢ်လီၢ်လၢပတဲဝဲဒၣ်ကစၢၢ်မး ပတဲလၢကစၢၢ်ခိၣ်န့ၣ် ကစၢၢ်ခိၣ်လီၤ မ့ၢ်တဲလၢပၢၤထံးန့ၣ် ပၢၤထံးလီၤမးနီၤ အဃိန့ၣ် လၢအိၣ်ကစၢၢ်ခိၣ်န့ၣ် တၢ်လၢကစၢၢ်ခိၣ်န့ၣ် ပှၤလၢအမ့ၢ်န့ၢ်တဂၤန့ၣ် ပှၤသါလီၤနီၤ အိၣ်လၢနကွၢ်ကၠိတၢ်ဖျါဝဲ နအိၣ်ဖဲလဲၣ်ဒုၣ်ဒါဟဲဖဲလဲၣ်ဖဲလဲၣ် နကွၢ်ကၠိဖျါ အဝဲသါတခီနၤနၤလီၤ ဒီးနကလဲၤထီၣ်နာ်က့န့ၣ် တုၤလၢနမ့ၢ်ဆ့ၣ်နီၤဝဲဒၣ်တၢ်လီၢ်လၢကစၢၢ်လံဘျီန့ၣ်နီၤ ပှၤကလဲၤထီၣ်နၤန့ၣ် မ့ၢ်တၢ်လၢအကီဒိၣ်မးနီၤ ပှၤလၢကဟဲတဂၤလၢကစၢၢ်ခီၣ်ထံးန့ၣ် အဂံၢ်စၢ်လီၤ ပှၤအိၣ်တၢ်ဖိခိၣ်န့ၣ် အဂံၢ်ဆူၣ်တခီနၤနၤလီၤနီၤ စထြီတခီနၤနၤလီၤ အဃိန့ၣ် Russia န့ၣ် လီၢ်ကီစ့ၢ်ကီးတၢ်လီၢ်ခံဘ့ၣ် ဘၣ်မူဘၣ်လီၢ်ကီဝဲဒၣ်သပှၢ်ကတၢၢ်တုၤလၢအန့ၢ်လီၤ ဆူမဲာ်ညါ အမ့ၢ်ဘၣ်ဒုးဒီးတၢ်ဆူမဲာ်ညါမ့ၢ်ဧါ အတၢ်ကသၣ်လၢအဂီၢ်လီၤ ကအိၣ်ဝဲဒၣ်လၢတၢ်ပျိခိၣ် ကထံၣ်ကၠိတၢ် ကကွၢ်ကၠိဖျါဒုးတၢ်ဟူးတၢ်ဂဲၤ မနုၤမတၤမ့ၢ်နီၤ ဒီးဆီလီၤမလီၤဆီလီၤမနုၤမတၤ တၢ်သၣ်လၢအဂီၢ်ခဲလၢာ် ခီဖျိသးလၢ Luhansk Donetsk န့ၣ် မ့ၢ်တၢ်လီၢ်လၢအိၣ်ဝဲဒၣ်ဒီးကစၢၢ်ကလိအါ အိၣ်ဝဲဒၣ်လၢတၢ်ပျိခိၣ်တၢ်ဖီခိၣ်ဒီးကွၢ်တၢ်ဖျါဝးဝးအဃိသတးန့ၣ်လီၤ. အဝဲတခါလၢ တန့ၢ်တသ့ဘၣ်လၢ Moscow န့ၣ် လီၢ်ကီဝဲထီဘိလီၤ Luhansk Donetsk န့ၣ်လီၤ. ဒီးဖဲဖဲန့ၣ် တၢ်ကစီၣ်တဲစ့ၢ်ကီးဝဲဒၣ်လၢ Kharkiv န့ၣ် တၢ်တက့ၢ်နီၤ နထံၣ်ဒၣ် Kharkiv န့ၣ် အိၣ်ဝဲဒၣ်ဒီး Sumy တၢ်လၢ Sumy န့ၣ် အိၣ်ဝဲဒၣ်ဖဲကီၢ်ဆၢဖဲဖဲမ့ၢ်နီၤ နမ့ၢ်လဲၤဃီၤဖဲန့ၣ် နကထံၣ်ဝဲဒၣ်လၢအပူၤကွံာ် Ukraine ထီၣ်န့ၢ်ဝဲဒၣ် Kursk area န့ၣ် အလဲၤခီဖျိဝဲဒၣ်ကျဲတခါအံၤထံၣ်ဧါ တၢ်လီၢ်တတီၤအံၤ အဃိန့ၣ် Kharkiv ဖဲဖဲန့ၣ် Russia မၤန့ၢ်ဝဲဒၣ်တၢ်လီၢ်ဖဲန့ၣ်တစဲးဖိ တန့ၢ်အါဘၣ် တစဲးဖိဒီး Sumy န့ၣ် န့ၢ်ဝဲဒၣ်တစဲးဖိ ဒီးအဝဲဒၣ် Russia တဲဝဲဒၣ်လၢ ယကဟ့ၣ်လီၤက့ၤဝဲဒၣ် Ukraine န့ၣ်လၢ တၢ်လီၢ်လၢယထီၣ်န့ၢ်ဝဲဒၣ် Kharkiv တစဲးဖိ ဒီး Sumy တစဲးဖိ တစဲးဖိလီၤ တမ့ၢ်အါဘၣ် လၢအဟံးဝဲဒၣ်ဖဲလၢအါလီၤမ့ၢ်နီၤ အဝဲမၤဝဲဒၣ်အ play ဝဲဒၣ်ထံရူၢ်ကီၢ်သဲးက့န့ၣ်ဧါ အတဲဝဲဒၣ်ဒ်န့ၣ် အဒိၣ်ထီၣ်ကနၣ်ဝဲဒ်သိးလၢအီၤတၢ်ဒီး အမ့ၢ်ဆွဲဖဲဒ်သိးပတဲဆွဲဖဲလဲၣ်မ့ၢ်ဧါ အဃိန့ၣ် ဆွဲဖဲလဲၣ်စံးတၢ်န့ၣ် Ukraine န့ၢ်ဘၣ် Russia ကီၢ်က့ၤက့ၤ န့ၢ်ဘၣ်နီၣ်က့ၤဘၣ် သနာ်က့ဒီးအဝဲဒၣ် Russia ဟ့ၣ်လီၤက့ၤဝဲဒၣ် တၢ်လီၢ်လၢအထီၣ်န့ၢ်ဝဲဒၣ် Sumy န့ၣ် Kharkiv ဖဲန့ၣ် ခံက့ဖိ တစဲးဖိလီၤ တမ့ၢ်တၢ်လၢအါဘၣ် အဲၣ်ဒိးစံးဝဲဒၣ်လၢဆွဲဖဲလဲၣ်နီၤ အဝဲအံၤလၢ Russia ဟ့ၣ်လီၤကနၤ အဃိန့ၣ် နဘၣ်ဟ့ၣ်ဝဲဒၣ် Russia တၢ်ဝဲအံၤန့ၣ် သုဆိကမိၣ်ဒ်လဲၣ် သမူသကိးသုကက့ၤဆိကမိၣ်က့ၤအီၤနီၤ အဝဲအံၤ အန့ၣ်န့ၣ်န့ၣ် တကးဒံးဘၣ်နီၤ ယကလဲၤဝဲဒၣ်ဆူတၢ်ဂီၤမူဒီး ယကတဲဝဲဒၣ်လၢအဂ့ၢ်အကျိၤန့ၣ်လီၤ. တဲဒၣ်မံးနံး 24 တလဲၤနီတပူၤဒံး အမ့ၢ်န့ၣ် ယတဲ clear မ့ၢ်နီၤ ယတဲဖးချ့ညါ ယတဲကရီလဲၤလူလီၤ. အဃိသတးန့ၣ်ဒီး ယကဒုးနဲၣ်ဝဲဒၣ်တၢ်ဂီၤမူနီၤ. ကဲဖဲအံၤန့ၣ် နကထံၣ်ဝဲဒၣ်လၢ sorry နကထံၣ်ဝဲဒၣ်လၢ တၢ်ဂီၤမူကဒုးနဲၣ်ဝဲဒၣ်တၢ်အိၣ်ဖှိၣ်တၢ်ရဲၣ်တၢ်ကျဲၤတခါခါဒီး Zelensky ဝဲလဲၤ Donald Trump ဖိးလီၤဝဲဒၣ်တၢ်ထံၣ်လိာ်သးဒီး မနုၤမတၤနီၤ ခဲခဲအံၤန့ၣ် ယကတဲဝဲဒၣ် အအိၣ်ခိးဒံး အိၣ်ဒီးတခါန့ၣ်လၢ Putin န့ၣ် စံးတၢ်န့ၣ်နီၤ ဒ်သိးလၢ Putin တဲဝဲဒၣ်လၢတၢ်ဒုးဝံၤလံဒီး အဝဲကန့ၢ်ဘၣ်ဝဲဒၣ်ပှၤကီၢ်လံ ပှၤဟ့ၣ်လီၤအီၤလံ ဝံၤလံတမ့ၢ်ဘၣ်နီၤ မုၢ်ကီးဒံး အိၣ်ဒံးမနုၤလဲၣ်န့ၣ် လီၢ်ကီဝဲဒၣ်က့နီၤ ဝံၤလံန့ၣ် တၢ်လီၢ်သ့ၣ်တဖၣ်န့ၣ်န့ၣ် ပကတဲလဲၣ် ကဲထီၣ်တၢ်လံမ့ၢ်ဧါ ဒီး ကဲထီၣ်တၢ်ဒီးကွၢ်လၢကမၤဝဲန့ၣ် ဘၣ်မနုၤလၢပှၤအါမးခးလၢပစံးတၢ်န့ၣ်နီၤ အဝဲဒၣ်အမဲရကၤပာ်ပနီၣ်လံ UN ပာ်ပနီၣ်လံ ဟီၣ်ခိၣ်ဒီဘျၢပာ်ပနီၣ်လံ ဒီးတၢ်တခါအံၤဟီဒ်န့ၣ် Euro တတူၢ်လိာ်ဘၣ် Euro တတူၢ်လိာ်နီတစဲးဘၣ် မနုၤအဃိလဲၣ် Euro တဲဝဲဒၣ်ထံကီၢ်လၢခဲကဲအအိၣ်ဝဲဒၣ်လၢ Russia အစုပူၤ ဒ်သိးလၢ Crimea သ့ၣ်တဖၣ်န့ၣ် Crimea တဘ့ၣ်နာ်က့န့ၣ်နီၤ ဖးယံာ်ဒ်သိးပတဲလၢ2014ဒံး Russia တဲသးတၢ် သနာ်က့ဟီၣ်ခိၣ်ဒီဘျၢတၢ်တပာ်ပနီၣ်ဘၣ် ဒီးဒ်သိးပတဲန့ၣ် အဝဲဟီၣ်ခိၣ်အိၣ်ပာ်လၢကွ့ၢ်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  စံးတၢ်န့ၣ် တၢ်လီၢ်သ့ၣ်တဖၣ်န့ၣ် တကြၢးကဲထီၣ်ဝဲ Russia တၢ်ဘၣ် ဒီးတၢ်သိၣ်တၢ်သီတအိၣ်ဝဲဒၣ်နီတမံၤလၢတၢ်ကဘၣ်ဒုးကဲထီၣ်စ့ၢ်ကီးဝဲဒၣ်လၢ Russia အတၢ်စ့ၢ်ကီးဘၣ်မ့ၢ်နီၤ ဒီး မ့ၢ်ဝံၤအလီၢ်ခံတၢ်ဒုးမ့ၢ်ဝံၤန့ၣ် Putin လီၢ်ကီဝဲဒၣ်လၢ Ukraine နုာ်လီၤ NATO တန့ၢ်ဘၣ် ဒီးတၢ်တခါန့ၣ် ဒ်သိးမုၢ်ကပတဲပှၤနီၤ Donald Trump post လီၤဝဲဒၣ်ဝံၤလံ ဒ်လဲၣ်ဒ်လဲၣ် Ukraine ကဲ NATO တန့ၢ်ဘၣ် ဒီးအဝဲ ဝံၤလီၢ်ခံန့ၣ် Ukraine အကီၢ်န့ၣ် Russia လီၢ်ကီဝဲဒၣ်လၢတၢ်ကဘၣ်ပာ်ဝဲဒၣ်တၢ်ဘူၣ်တၢ်ဘါလၢ Orthodox နီၤ Orthodox ဟီဒုဒီး အကဲဝဲဒၣ်ပှၤခရံာ်ဖိတကလုာ်က့ နာ်က့ဒီးအလီၤဆီတကဲးနီၤ အလီၤဆီတၢ်န့ၣ် Catholic တမ့ၢ်က့ဘၣ် အလီၤဆီဒီးနီၤ အမျိုးရမး ဒီးအဝဲ Orthodox န့ၣ် ကဘၣ်မ့ၢ်ဝဲဒၣ်တၢ်ဘူၣ်တၢ်ဘါလၢအဒိၣ်ကတၢၢ်လၢ Ukraine အကီၢ်ပူၤန့ၣ်လီၤ. ဒီး Ukraine အကီၢ်ပူၤန့ၣ်နီၤ အဝဲဒၣ် Russia အကျိာ်စ့ၢ်ကီးန့ၣ် တၢ်ကဘၣ်ပာ်ဒိၣ်အီၤစ့ၢ်ကီး မၤကဲလဲၣ်န့ၣ် ပှၤကီၢ်န့ၣ်လဲၤမၤကဲန့ၣ် တယၤတဘၣ်လဲၣ်နီၤ တၢ်လီၢ်ကီသ့ၣ်တဖၣ်အံၤ ဘျီဒုဒီး အိၣ်ဒီးဒီဒိၣ်ထီၣ်န့ၣ် ဃ့ဝဲဒၣ်မ့ၢ်နီၤ မနုၤမတၤသ့ၣ်တဖၣ်န့ၣ် ဒီး NATO အဝဲဒၣ် Ukraine န့ၣ် နုာ် NATO တန့ၢ်ဘၣ် Ukraine န့ၣ် မၤအါထီၣ်ဝဲဒၣ် သုးမုၢ်သံၣ်ဘိတန့ၢ်ဘၣ် ဘၣ်ဆၣ်သနာ်က့န့ၣ်နီၤ တၢ်လၢ Russia တူၢ်လိာ်ဝဲဒၣ်တခါလၢတတဲဝဲဒၣ်နီတဘျီဘၣ်ဒီး တတူၢ်လိာ်ဝဲဒၣ်နီတဘျီဘၣ်န့ၣ် ဘၣ်ဃးလၢ security guarantee န့ၣ် သ့စံးတၢ်န့ၣ် မတၤအဲၣ်ဒိးဟဲမၤန့ၢ်ဝဲဒၣ်တၢ်ဘံၣ်တၢ်ဘၢလၢ Ukraine အဂီၢ်န့ၣ် ဟဲသ့ ဘၣ်ဆၣ်သနာ်က့နုာ် NATO တန့ၢ်ဘၣ် အန့ၣ်တခါနီၤ ဒီးပကတဲဝဲဒၣ်လၢခဲကအု လၢတၢ်အိၣ်ဖှိၣ်လၢခဲအဝဲသ့ၣ်တဲသကိးဝဲဒၣ်အဂ့ၢ်မ့ၢ်နီၤ အဝဲန့ၣ် ရှဲရှဲဖိလီၤ လၢ Russia ဆၢထၢၣ်ဝဲဒၣ် ဒီးတဆီတလဲဘၣ်တကဒံကဒါဘၣ် ဒ်သိးပတဲန့ၣ် ဒီးတၢ်အိၣ်ဖှိၣ်မဟါတနံၤန့ၣ် ဒီတကတီၢ်န့ၣ်နီၤ Putin န့ၣ် Putin ဝဲလၢ sorry Donald Trump န့ၣ် ဆဲး phone တူၢ်လီၤဝဲဒၣ် phone ဒီးတဲတၢ်ဒီး Putin န့ၣ် ခံဝီညါ တၢတဝီန့ၣ် စှၤမံးနံးလီၤ ခံဝီတဝီန့ၣ် တ့တ့တၢ်လၢအနၣ်ရံၣ်စ့ၢ်ကီးညါ လၢဘၣ်မနုၤဃိလဲၣ် တၢ် Euro လီၢ်ကီဝဲကဲအံၤ Ukraine လီၢ်ကီကဲ အဝဲတအိၣ်ခိးတၢ်ဆၢကတီၢ်ဘၣ်နီၤ အဝဲဆဲး direct phone ယွၤဝဲဒၣ် phone တဘျီဃီလၢ Putin အိၣ်ဒီးတဲသကိးတၢ်ဖဲန့ၣ်ဘျီဃီလီၤ. ကဲ ခဲခဲအံၤန့ၣ်နီၤ ယကရဲၣ်ကျဲၤန့ၢ်နၤလၢ နကတိၤကီၢ်သးဒီး Zelensky နီၤ န ready ဧါ Zelensky န့ၣ် ready လံခဲအံၤမ့ၢ်နီၤ ဘၣ်ဒီး တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ခဲခဲန့ၣ် ပတဲသကိးလံ အဃိန့ၣ် သုကဘၣ်တိၤကီၢ်လိာ်သးဒံးမ့ၢ်နီၤ အဝဲန့ၣ် တဲတၢ်ဖဲန့ၣ်ဆၢကတီၢ်န့ၣ် တဲတၢ်ဒီး Putin ဆဲး phone အိၣ်ဒံးမ့ၢ်နီၤ အဝဲန့ၣ် တၢ်ဟူးတၢ်ဂဲၤဖဲန့ၣ် ပထံၣ်ဒုး ကနၤစ့ၢ်ကီးမ့ၢ်နီၤ ထံဆးလီၤ. ဒီးဖဲဖဲအံၤ ယကတဲဝဲဒၣ်လၢ security guarantee စဲးဖိမ့ၢ်နီၤ security guarantee ဟဲမ့ၢ်ယဘၣ်ဟဲတဲလၢခံဘိတဘိ ယသ့ၣ်ညါ ယမ့ၢ်တဲဝဲကကတဲလၢယၤ သရၣ်ယကတဲလၢချ့လီၤနီၤ ပကတဲဝဲဒၣ်က့ security guarantee န့ၣ် တၢ်လၢ security guarantee န့ၣ်နီၤ အဝဲဒၣ် ထံကီၢ်တဘ့ၣ်အတၢ်ဘံၣ်တၢ်ဘၢ အတၢ်ဘံၣ်တၢ်ဘၢ security guarantee တၢ်ဘံၣ်တၢ်ဘၢလၢအဂၢၢ်ကျၢၤလၢအဂီၢ်မ့ၢ်နီၤ အန့ၣ်မ့ၢ်မတၤမၤန့ၢ်အီၤကသ့လဲၣ်. ခီဖျိသးလၢ Putin န့ၣ် တတဲအါလၢၤဘၣ်နီၤ Putin တဲဝဲဒၣ်လၢဘၣ်ဃးလၢ security guarantee လၢ Ukraine အဂီၢ်န့ၣ် အဟ့ၣ်ဝဲဒၣ်အခွဲး စံးတၢ်န့ၣ်ဒီး ဖဲဖဲန့ၣ်လၢတၢ်အိၣ်ဖှိၣ်ပူၤ အဝဲသ့ၣ်တဲသကိးဝဲဒၣ် ဒီးတဲဝဲဒၣ်ကအံၤ တၢ်ကစီၣ်တဲဝဲဒၣ်လၢ Euro ကဘၣ်ဟံးမူဒါ, ဒီး Euro န့ၣ် ဟံးဝဲဒၣ်ဟီ willing to help နီၤ willing to do it ဘၣ်မနုၤဃိလဲၣ် တၢ် Euro န့ၣ်ဒၣ် Ukraine ခဲခဲန့ၣ် တၢ်ဒီသဒၢလၢအဂီၢ်လီၤ. Ukraine မ့ၢ် safe န့ၣ် အဝဲသ့ၣ် safe လီၤ. အဝဲန့ၣ် မ့ၢ်တၢ်လၢအရ့ဒိၣ်လီၤ. အမဲရကၤသ့ၣ်ညါဝဲလီၤနီၤ. တဘူးဒီးအမဲရကၤဘၣ် ဘူးဝဲဒၣ်လၢ Euro လီၤ. အဝဲန့ၣ် နကဘၣ်မၤသ့ မ့ၢ်ဧါ security guarantee လၢ Ukraine အဂီၢ် ဒီးအဝဲသ့ၣ်တဂ့ၢ်လိာ်စ့ၢ်ကီးဘၣ် ဒီးမၤသ့ ဒီးတမ့ၢ်ဝဲဒၣ်ထဲ Euro မၤဘၣ်နီၤ. Euro မၤဝဲဒၣ်န့ၣ် ဒီးအမဲရကၤကကဲထီၣ်ဝဲဒၣ် coordinator စံးတၢ်န့ၣ် sponsor နီၤ. တမ့ၢ်လၢအမဲရကၤတၢ်မၤဃုာ်ဝဲဒၣ်နီတစဲးဘၣ်တမ့ၢ်ဘၣ်. အမဲရကၤကကွၢ်ထွဲခံ, အမဲရကၤအိၣ်လီၢ်ခံ ကဆီၣ်ထွဲဝဲဒၣ်တၢ်မၤစၢၤလၢအလိၣ်, တၢ်ဟ့ၣ်ကူၣ်ဟ့ၣ်ဖး တၢ်ကစီၣ် တၢ်မနုၤတၢ်မတၤခဲလၢာ်ခဲဆ့မ့ၢ်နီၤ, လိၣ်ဘၣ်ဝဲဒၣ်ဒ်န့ၣ် ဒီး တဲသကိးဝဲဒၣ်လၢအဂ့ၢ်လံ, ကဘၣ်တဲလီၤတံၢ်ဝဲဒၣ်ဒံး, ကကဲထီၣ်ဒုးကကဲထီၣ် ဘၣ်ဆၣ်ကကဲထီၣ်ဂ့ၤဒံးဘၣ်, ကဘၣ်တဲဝဲဒၣ်အ detail လီၤတံၢ်လီၤဆဲးဒံး မ့ၢ်ကဆှၢသုးဧါ တဆှၢသုးဧါ မ့ၢ်ကလဲၣ် မ့ၢ်ဒ်သိးလၢ NATO ဒီးကဲတန့ၢ်ဘၣ် NATO တၢ်သိၣ်တၢ်သီနီၣ်ဂံၢ်ယဲၢ်ဒီး ဒီသဒၢဝဲဒၣ် Ukraine တန့ၢ်ဘၣ် နကတဲ security guarantee န့ၣ်, ဒီးအဂၤတမံၤ security guarantee န့ၣ် ထံကီၢ်လၢအအိၣ်ဒီး nuclear န့ၣ် မ့ၢ်ဝဲဒၣ် security guarantee လၢအဂီၢ်စ့ၢ်ကီး, န nuclear မ့ၢ်အိၣ်န့ၣ် ဒ်သိးပတဲန့ၣ် ပှၤကလဲၤထီၣ်ဘူးနၤအဂီၢ်ဒီး ပဘၣ်ဆိကမိၣ်တၢ်တဘျုးကဲးမး ပှၤကမၤနၤကဘူၣ်စ့ၢ်ကီး ကွၢ်ဒိ India Pakistan မနုၤမတၤသ့ၣ်တဖၣ်မ့ၢ်နီၤ, အဃိန့ၣ် Ukraine န့ၣ် လၢညါတၢ်အိၣ်နီၤ surrender ဝဲဒၣ် ဒီးလီၢ်ခံဒီး ကဲထီၣ်သးကဲအံၤ, လၢ Ukraine န့ၣ် ကက့ၤတ့ထီၣ် nuclear နီၤ, မ့ၢ်သးတ့ဝဲသ့ ဘၣ်မနုၤဃိလဲၣ် တၢ်အကီၢ်ပူၤန့ၣ် တၢ်အိၣ်လၢပှဲၤလီၤ လၢကဒုးအိၣ်ထီၣ်ဝဲဒၣ် nuclear အတၢ်စုတၢ်ဝဲၤန့ၣ် ခီဖျိသးလၢအဝဲမၤတၢ်အၢၣ်လီၤလၢပတဲဝဲဒၣ်လၢအပူၤကွံာ်မ့ၢ်နီၤ အဝဲ surrender ဝဲဒၣ် nuclear ဖဲန့ၣ်နံၣ်မ့ၢ်လၢယတဲဝံသးပ့ၤနီၣ်လၢဖးယံၤဖးယီၤနီၤ, ဒီးအဃိသတးန့ၣ်ဒီး မ့ၢ်ကဘၣ်မၤကဲန့ၣ်ဟီ, ဘၣ်ဒီး Ukraine န့ၣ် ကဘၣ်အိၣ်တၢ်မနုၤလဲၣ်, မ့ၢ်ဘၣ်မၤအါထီၣ်သုးဧါနီၤ, ဘၣ်မနုၤဃိလဲၣ် အဝဲသုးဟီဒုန့ၣ် ကဘၣ်မၤအါထီၣ်ဝဲဒၣ် ဘၣ်မနုၤဃိလဲၣ် Russia န့ၣ် အဲၣ်ဒိးဝဲဒၣ်လၢ Ukraine န့ၣ် ကဘၣ်ထုးဝဲဒၣ်သုးလၢတၢ်လီၢ်လၢယထီၣ်န့ၣ်သ့ၣ်တဖၣ်ဒီး မၤအါထီၣ်သုးတန့ၢ်ဘၣ်မနုၤနီၤမ့ၢ်နီၤ, အိၣ်ဝဲဒၣ်လၢတၢ်ဘံၣ်ဃာ်ဝဲဒၣ်လၢ Russia အဖီလာ်, အဃိန့ၣ် ဘၣ်ဃးလၢ security guarantee တခါအံၤဒ်န့ၣ် သနာ်က့န့ၣ် အမဲရကၤ တဲစ့ၢ်ကီးဝဲဒၣ်လၢ ပတကဲဝဲဒၣ် top priority ဘၣ်, စံးဒၣ်န့ၣ် အဝဲတမ့ၢ်ဝဲဒၣ်ပှၤလၢအမၤစၢၤတၢ်နီတဂၤဘၣ်, Euro ကဘၣ်မၤစၢၤ နာ်က့တၢ်လိၣ်တၢ်လဲၤမ့ၢ်အိၣ်န့ၣ် အဝဲန့ၣ် ကကဲဝဲဒၣ် တၢ်မၤစၢၤစၢၤသကိးသ့မ့ၢ်နီၤ, ဒ်န့ၣ်န့ၣ် သနာ်က့န့ၣ် မ့ၢ်ဘၣ်ဃးလၢတၢ်စုတၢ်ဝဲၤန့ၣ် အမဲရကၤတဟ့ၣ်ဘၣ် အမဲရကၤတဟ့ၣ်ဘၣ် ဒီးအမဲရကၤကဆါလီၤ, တၢ်လၢဟ့ၣ်တဆါန့ၣ်လီၤဆီဒံးမ့ၢ်နီၤ, ဆါစံးဒၣ်န့ၣ် Euro ကဘၣ်ထုးထီၣ်အစ့ လၢအဝဲကမၤဝဲဒၣ် security တၢ်အုၣ်တၢ်ဘံၣ်တၢ်ဘၢ တၢ်အမါခးလၢ Ukraine အဂီၢ်လၢတၢ်ဒုးမ့ၢ်ဝံၤလီၢ်ခံ Ukraine တၢ်သုတဟဲဒုးအသီ သီတဘျီသီတဘျီတဂ့ၤန့ၣ် ပူတ့ဟ့ၣ်အခွဲးတခါန့ၣ်မ့ၢ်နီၤ, အဝဲန့ၣ် အဝဲသ့ၣ်ကဘၣ် take action မုၢ်နီၢ်လီၤ, ဒ်သိးလၢ Putin န့ၣ် သုတဟဲဒုးလီၢ်ခံသီတဘျီတဂ့ၤမ့ၢ်ဧါ, ခဲခဲန့ၣ် အဝဲသ့ၣ်တဲတၢ်န့ၣ် အလီၤဂာ်ဒ်သိးလၢ အဝဲဒၣ် ceasefire ကဲထီၣ်လံ တၢ်ဒုးဝံၤလံ ဒီးအဝဲတဲပသံဝဲဒၣ်တၢ်ဂ့ၢ်န့ၣ်လၢဘၣ်ဃးလၢတၢ်ဒုးဝံၤလံ ဒီးအဝဲသ့ၣ်ကဘၣ်မၤတၢ်လၢ Ukraine အဂီၢ်ကဲလဲၣ်နီၤ, သးပ့ၤနီၣ်တဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အါလၢဝဲဒၣ်လၢ တၢ်ဒုးကဝံၤအဂီၢ်န့ၣ် ကဘၣ်မၤကဲလဲၣ် ကဘၣ်ဃုကျဲခဲကဲလဲၣ် အဃုဝဲဘၣ်ထဲထဲန့ၣ်လီၤနီၤ, အဃုဝဲဘၣ်ထဲထဲန့ၣ် ဒ်သိးသ့တၢ်ဂ့ၢ်တၢ်ကျိၤန့ၣ်န့ၢ်ဝဲဒၣ်လံ, ဒ်လဲၣ်ဒ်လဲၣ်န့ၣ် Ukraine အဒုန့ၣ် မ့ၢ်ဘၣ်ဟ့ၣ်လီၤကီၢ် ဘၣ်မနုၤဃိလၢပှၤတဲအါဝဲဒၣ်လၢ security guarantee လၢ Ukraine အကီၢ်ခိၣ်အမဲာ်ညါလဲၣ်, ဒ်သိးလၢ Ukraine ကီၢ်ခိၣ်ကနၣ်ဝဲဒၣ် မ့မ့ၢ်ဒ်န့ၣ်ဒီး ယဘၣ်ဟ့ၣ်လီၤဝဲဒၣ်ယကီၢ် Luhansk Donetsk ဒီး Crimea မ့ၢ်ဝံၤဘျီန့ၣ် အီပှၤတရၢအံၤ Europe ဒီးအမဲရကၤစ့ၢ်ကီး ကမၤန့ၢ်ယၤ security လၢ guarantee အဂီၢ် မ့မ့ၢ်ဒ်န့ၣ်ဒီး မ့ၢ်ယဘၣ် ယမ့ၢ်ဘၣ် ဟ့ၣ်လီၤဒီးဟ့ၣ်လီၤညီဃိဃိနီၤ တၢ်ဒုးကဝံၤဒၣ်ဝဲ ဒီးလၢခံန့ၣ် ပှၤသုတဟဲဒုးဒံးအဂ့ၢ် ဒ်န့ၣ်အဂီၢ်န့ၣ်နီၤ အဝဲသ့ၣ်ကတိၤအါဝဲဒၣ်လၢ security guarantee အဂီၢ် ဘၣ်မနုၤဃိလဲၣ် တၢ်ဟ့ၣ်လီၤထံဟ့ၣ်လီၤကီၢ်န့ၣ် မတၤမးလဲၤဆၢတဲာ်န့ၢ် Ukraine တသ့ဘၣ် မတၤမးလဲၤဆၢတဲာ်န့ၢ် Ukraine ထံဖိကီၢ်ဖိတသ့ဘၣ်မ့ၢ်နီၤ ဒီးခဲခဲန့ၣ် အဝဲသ့ၣ်တဲအါဝဲဒၣ်လၢတၢ်ဘံၣ်တၢ်ဘၢလၢခံ Ukraine လီၤဂာ်ဒ်သိးလၢတၢ်ဒုးန့ၣ်ဝံၤလံ နာ်က့တဝံၤဒံးဘၣ်နီၤ ဒီးလၢကဝံၤအဂီၢ်န့ၣ် ဒ်သိးပတဲန့ၣ် ကထံၣ်လိာ်သးဒ် ပကွၢ်ဒၣ် trilateral မ့ၢ်နီၤ သၢဂၤန့ၣ် ကဘၣ်တိၢ်ကီၢ်သးတဘျီတၢ်တၢ်လီၤ Zelenskyy တဲသး ready လီၤ အဃိန့ၣ် ဘၣ်ဃးလၢ security guarantee န့ၣ် ပှၤသံကွၢ်တၢ်ကစီၣ်သံကွၢ်ဝဲဒၣ် Zelenskyy န့ၣ်လၢ နကတဲကလဲၣ် ခဲခဲန့ၣ် ပှၤတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်လၢ လၢ security guarantee လၢနဂီၢ်န့ၣ် နကမၤကလဲၣ် နလီၢ်ကီမတၤလဲၣ် မ့ၢ်ဧါ လၢတၢ်ဘံၣ်တၢ်ဘၢလၢနဂီၢ်န့ၣ် မ့ၢ်နလီၢ်ကီတၢ်ကစီၣ်ဧါ မ့ၢ်နလီၢ်ကီက့ဧါ မ့ၢ်နလီၢ်ကီကျိဧါ နလီၢ်ကီမနုၤ security အဝဲဒၣ် Zelenskyy စံးဆၢဝဲဒၣ်ကလဲၣ် တဲဝဲဒၣ် everything လီၤ လီၢ်ကီခဲလၢာ်လီၤ ကွၢ်လၢဟ့ၣ်သ့န့ၣ် လီၢ်ကီခဲလၢာ် လီၢ်ကီကီမံၤဒဲးလီၤ အဝဲန့ၣ်ပာ်တ့ၢ်နီၤခါဘၣ်မ့ၢ်နီၤ စံးတၢ်န့ၣ် တၢ်ကစီၣ်ယီၤ ကျိၣ်စ့ယီၤ သုးယီၤ သုးဂံၢ်ဘါယီၤ ဒီးသုးဂံၢ်ဘါန့ၣ် မ့ၢ်ဝဲဒၣ်တၢ်အရ့ဒိၣ်ကတၢၢ်လၢ Ukraine အဂီၢ်န့ၣ်လီၤ တၢ်ဒုးဝံၤဒၣ်ကယဲၢ် တၢ်ဒုးတအိၣ်တအိၣ် you never know အဃိန့ၣ် တၢ်မၤစၢၤလီၤသုး တၢ်ပာ်ပနီၣ်ဝဲဒၣ်သုးနီၣ်ဂံၢ်လၢ Ukraine အဂီၢ်န့ၣ် တသ့ဘၣ် Ukraine န့ၣ် ကဘၣ်အိၣ်ဝဲဒၣ်သုးဂံၢ်ဘါလၢ strong တၢ်ကစီၣ်လၢအဂ့ၤ အဃိန့ၣ် ဒုးတၢ်န့ၣ် လိၣ်ဘၣ်တၢ်ကစီၣ်လၢပှၤဟ့ၣ်နၤ ဒီးမနုၤမတၤသ့ၣ်တဖၣ်မ့ၢ်နီၤ တၢ်မၤစၢၤမနုၤမတၤသ့ၣ်တဖၣ်န့ၣ် လိၣ်ဘၣ်ခဲလၢာ်န့ၣ်လီၤ အဝဲတဲဝဲရှဲရှဲလီၤ အဝဲန့ၣ် ပျးလီၤနီၤ အဃိန့ၣ် ပထံၣ်ဘၣ်ဝဲဒၣ်လၢ တကတီၢ်တပတီၢ်ဃီအံၤဒုး တၢ်တဲသကိးဒုးဒီးတဲဝဲဒၣ်ဒီးအလဲၤက့ၤ ဒီးအတဝံၤဒံးဘၣ်အဖီခိၣ်န့ၣ် ပဘၣ်အိၣ်ခိးကနၣ်ဝဲဒၣ်လၢ ခဲကအု ကထံၣ်လိာ်သးခံဂၤဒ် ဒ်လဲၣ်ဒ်လဲၣ်န့ၣ် Donald Trump ရဲၣ်ကျဲၤန့ၢ်အီၤလၢ Putin ဒီး Zelenskyy န့ၣ် ကဘၣ်ထံၣ်လိာ်သးခံဂၤတဘျီ မ့တမ့ၢ်ဘၣ်ဒ်န့ၣ် Trump ယၤ Donald Trump, Putin ဒီး Zelensky ထံၣ်လိာ်သးတဘျီ, ခဲခဲန့ၣ် ဖျါသးလၢ Trump န့ၣ် ကနၣ်ဝဲ ကနၣ်ဝဲယၢ်ခီယၢ်ခီဒီးရဲၣ်ကျဲၤဝဲဒၣ်အဂ့ၤကတၢၢ်, ခီဖျိသးလၢနံၤတဒူၣ်ဟဲထံၣ်ဒီဖှဲးနီၤ, ဟဲဒီးတဲဖုသံနီၣ်ထီၣ်စ့ၢ်ကီးဝဲဒၣ် ပကတဲလဲၣ် Donald Trump အံၤမ့ၢ်နီၤ, တၢ်လၢ Trump န့ၣ် ဟီဒ်န့ၣ် အါတက့ၢ်လီၤ အဝဲဖဲလဲၤတဲဒၣ်ဒီး Putin မဟါန့ၣ် Putin တဲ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 ဒီး အဝဲကနၣ်ဒီး ခဲလၢာ်, ဒီးဟဲဒီးလၢတဒူၣ်တဲတဲတဲဒီး ကနၣ်ဒီးတၢ်ဘၣ်တၢ်က့ခဲလၢာ်က့, အဃိသတးန့ၣ် ကဘၣ်ယူၤန့ၢ်အံၤမ့ၢ်နီၤ ကဘၣ်မၤသကိးတၢ်, အဃိန့ၣ်မ့ၢ်လဲၤပျဲတဲဒၣ်ဒီးပှၤတဂၤတဂၤန့ၣ် အဝဲပဘၣ်ယိၣ်ဝဲဒၣ်လၢ အကသးပ့ၤနီၣ်ဘၣ်သးဒီးကလီၤဝဲဒၣ်လၢပှၤထၢၣ်ပူၤဒ်သိးမးမ့ၢ်နီၤ, အဃိန့ၣ် sanction တကဲထီၣ်ဘၣ် sanction တကဲထီၣ်ဘၣ်န့ၣ် ဒ်သိးပတဲန့ၣ် အဃိသတးလၢခဲန့ၣ် အိၣ်ဝဲဒၣ်တၢ်ကမၤဝံၤတၢ်ဒုးတၢ်ယၤအဃိန့ၣ် လဲၤဖု sanction တန့ၢ်ဘၣ်, နလဲၤဖု sanction န့ၣ် နတဲတၢ်မုာ်တၢ်ခုၣ်န့ၣ်က့တကဲထီၣ်လၢၤဘၣ်, ဒီး နမ့ၢ်တဲဝဲဒၣ် Ukraine န့ၣ် ကကဲ NATO မးကကဲ NATO လီၤ ကကဲ NATO မးကကဲ NATO လီၤန့ၣ် နကတဲတၢ်မုာ်တၢ်ခုၣ်န့ၣ် တကဲထီၣ်လၢၤဘၣ်. ဘၣ်မနုၤဃိလဲၣ် တၢ်တခါအံၤန့ၣ် အခိၣ်သ့ၣ်တထံၣ်လၢ Russia တလီၤကီဝဲဒၣ်ဘၣ်, အဲၣ်ဒိးဝဲဒၣ်လၢကဲထီၣ်သးတသ့လၢ Ukraine အဂီၢ်ဘၣ်. ဒီးအဂၤတမံၤ ပတဲ security guarantee န့ၣ်လီၤ. တၢ် မ့မ့ၢ်လၢ Ukraine မ့ၢ်ကဲထီၣ် NATO န့ၣ်မ့ၢ်နီၤ guideline number 5 နီၣ်ဂံၢ် 5 တၢ်သိၣ်တၢ်သီလၢ ထံကီၢ်တဘ့ၣ်လၢ NATO န့ၣ် တၢ်မ့ၢ်လဲၤခးအီၤန့ၣ် NATO ကီၢ် 32 ဘ့ၣ်န့ၣ် ဟူးထီၣ်လီၤန့ၣ် အဝဲန့ၣ် security guarantee 100% လီၤ. သနာ်က့ Ukraine တန့ၢ်ဘၣ်ဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် တၢ်အိၣ်ဖှိၣ်မဟါတနံၤန့ၣ် အဝဲသ့ၣ်ကဒုးဝဲအါဝဲဒၣ်လၢ security guarantee လၢ Ukraine အဂီၢ်တၢ်ဒုးမ့ၢ်ဝံၤန့ၣ် ကအာမခံန့ၢ်ဝဲဒၣ် Ukraine တၢ်ဘံၣ်တၢ်ဘၢကဲလဲၣ်ကဲလဲၣ်န့ၣ် ကဘၣ်တဲဝဲဒၣ်လၢအဂ့ၢ်ဒီးတဲဝဲဒၣ်အါမး မ့ၢ်တလီၤဂာ်ဝဲဒၣ် မ့ၢ်တဒ်သိးဝဲဒၣ်နီၣ်ဂံၢ် 5 ဘၣ်ဒၣ်ကယၢၤ NATO တၢ်သိၣ်တၢ်သီနီၣ်ဂံၢ် 5 တၢ်ဒီသဒၢဘၣ်ဒၣ်ကယၢၤ ကလီၤဂာ်အဂီၢ်န့ၣ် အဝဲသ့ၣ်ကဘၣ်ဒုးအိၣ်ထီၣ်ဝဲဒၣ်လၢသီ ကဘၣ်တ့ထီၣ်ဝဲဒၣ်လၢသီ ကဘၣ်မၤဝဲဒၣ်လၢသီခဲလၢာ်လီၤ. ဒ်သိးလၢ Ukraine ကဒိးန့ၢ်ဘၣ်ဝဲဒၣ် ဒီး Ukraine ကနာ်ဝဲဒၣ်စ့ၢ်ကီးလၢတၢ်ဘၣ်ဒီသဒၢအီၤလၢ ယူရိၤလၢလၢပှဲၤပှဲၤ တၢ်ဘၣ်ဒီသဒၢအီၤလၢ အမဲရကၤပၣ်ဃုာ်ပၣ်ဂီၢ်စ့ၢ်ကီးအဝဲအံၤန့ၣ်လီၤ. ဒီးတၢ်လၢ NATO တၢ်သိၣ်တၢ်သီနီၣ်ဂံၢ် 5 အ guideline 5 န့ၣ် ဒ်သိးပတဲန့ၣ် စးထီၣ်လၢ NATO တ့ထီၣ်အသးန့ၣ် တသူနီတဘျီဘၣ်နီၤ. သူတဘျီဖဲအမဲရကၤခးလိာ်သးဒီး Bin Laden န့ၣ်လီၤ. လၢ World Trade Center န့ၣ် သုနၢ်ဘၣ်ဒံးဧါ ဝံၤလီၢ်ခံန့ၣ် အမဲရကၤလဲၤဒုးတၢ်ဒ်ဧါ ဒုးလိာ်သးဒီး အဝဲဒၣ် Bin Laden အဖုဖဲန့ၣ်န့ၣ် တဘျီလီၤ တၢ်သူဝဲဒၣ်နီၣ်ဂံၢ် 5 ဒီးဖဲဖဲန့ၣ် NATO ကီၢ်ဘ့ၣ်န့ၣ် ဟူးထီၣ်ဆှၢတကိးဝဲဒၣ်သုးလဲၤဒုးစၢၤတကိးဝဲဒၣ် အမဲရကၤတၢ်ဖဲန့ၣ်တဘျီလၢလီၢ်ခံတသူနီတဘျီလၢၤဘၣ်. မ့ၢ်ကသူခဲကအုဧါ ကသူဆံးလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. အအံၤတခါလၢပတဲဘၣ်လိာ်သးနီၤ လဲၤက့ၤ အဃိန့ၣ် တဲဒၣ်အိၣ် 32 မံးနံးမ့ၢ်လီၤ. ဒီးတၢ်ဂ့ၢ်တၢ်ကျိၤနီၢ်ကီၢ်အိၣ်ဒံး သနာ်က့အလီၤဖျဲၣ်လီၤဟိ မ့ၢ်အိၣ်ဒံးဒီး ပကတဲသးမ့ၢ်တၢ်ပတဲတၢ်ကစီၣ်ကိးမုၢ်နံၤလီၤ ပကဟဲတ့ၢ်လီၤပှဲၤလၢလီၢ်ခံ ကုကွ့ကွ့တၢ်တဝံၤဒံး အတၢ်အံၤကဘၣ်အိၣ်တဘျုးပတီၢ်ဒံး ကဘၣ်တဲဒၣ်မနုၤမတၤ ကဟဲဖျိးထီၣ်ဒီဒူၣ်ဒီထၢဒံးမ့ၢ်နီၤ. အဝဲတခါလၢပတဲဘၣ်သး စံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ် တၢ်ဘျုးဒိၣ်မးလီၤ. လၢ comment တၢ်ဘျုးဒိၣ်မးလၢ subscribe မ့ၢ်နီၤ ပှၤလၢမ့ၢ်တ subscribe ဘၣ်ဒီး ဝံသးစူၤနီၤ ဟ့ၣ်ဂံၢ်ဘါစ့ၢ်ကီးလၢ subscribe ဖိတတိၢ် တၢ်ဘျုး.